looking for adults 45 and under to be in our HPV vaccination ad. Sound like you? Not me. In a relationship. So Energy North started in 1981, and in 2015, Energy North acquired Haffner's, which brought Energy North into the heating. Hello, ဂီၤနံၤဟါလၢအဂ့ၤ. သီဆ့ကၤတနံၤညါန့ၣ် စကဲမူ, စကဲမူဆ့ကၤ, Here is a ကီၢ်သူလ့ၤ. အဝဲဒၣ် special brand sister. ပှၤဟဲ comment ယၤတဂၤမ့ၢ်နီၤ တနံၤညါအံၤ, ဟဲ comment ဝဲဒၣ် ကီၢ်သူလ့ၤ officer sister, ပှၤဟဲ comment ယၤတဂၤမ့ၢ်တနံၤညါအံၤ. နတလိၣ်မၤလီၤဆီမ့ၢ်နသးဘၣ်. နီၢ်တယၢ်တဘ့ၣ်ဃီဖီလာ်. Good afternoon. ဂီၤနံၤဟါလၢအဂ့ၤကိးဂၤဒဲးနီၤ, စကဲမူဟဲကဒါဒီးလံ. Oh, thank you. Thank you. ပသးပှၢ်ထီၣ်လီၤ ပဘၣ်ဆဲးဖိသၣ်သးလီၤတဘျီညါ. ပမ့ၢ်သးပှၢ်ထီၣ်လီၤ ဘၣ်ဆဲးလီၤဖိသၣ်သးတစဲးဖိတစဲးဖိနီၤ. ခဲကဝၤကတဲအၢ စကဲမူအပှၢ်သံလံ က့ၤလီၤ ကီၢ်သူလ့ၤ အစိၤန့ၣ် ကီၢ်သူလ့ၤန့ၢ်တန့ၢ်လၢၤဘၣ်အံၤ. အဃိန့ၣ် ဖဲမးကပတဲဒ့ၣ်ဂ့ၢ်နီၤ, ဖဲမးကပတဲဒ့ၣ်ဂ့ၢ် ပတဲအဝဲဒၣ် အဝဲဒၣ်ယကဒုးကနၣ်သ့ဘၣ် တၢ်ကလုၢ်တခါလီၤနံၤတဘၣ်လီၤ. နတဲလၢကၠီဖိဟးတဂၤန့ၣ် နတဲ နလီၤဂာ်ဒ့ၣ်ဧါ နတဲလၢ ဖီဒၣ် ကနၣ်နတၢ်ကစီၣ် ကိးနံၤတန့ၢ်ဒီး နလီၤဂာ်လၢဒ့ၣ်ဧါ နတဲကၠီဖိဟးတဂၤန့ၣ်. တၢ်လၢယၤန့ၣ်မး အဝဲ ပှၤတဂၤန့ၣ် အမဲာ်သၣ်ဟဲလီၤဂာ်လၢမတၤဒုမတၤဒုန့ၣ် ယမ့ၢ်ထံၣ်အမဲာ်သၣ်န့ၣ်မး တလိၣ်လၢယဆိကမိၣ်လၢပှၤတဂၤလီၤဂာ်မတၤတဂၤလၢၤဘၣ် ယသ့ၣ်ညါ direct တထံၣ်ဃီလီၤ. ကျိလိၤန့ၣ်အိၣ်ဒီးဒ့ၣ် ဟါလၢအဂ့ၤ နံၤလၢအဂ့ၤ အိၣ်ဆူၣ်အိၣ်ချ့နီၤ, တနံၤညါမတၤတဂၤလဲၤ vote လဲၣ်, တနံၤညါမတၤတဂၤလဲၤ vote လဲၣ်. အဝဲဒၣ်ယထံၣ်လၢပှၤကညီဖိအါဒံအါဂၤဒုး အဝဲ vote ဝဲဒၣ် Donald Trump နီၤ. အဝဲသ့ၣ် vote ဝဲဒၣ် Donald Trump. မ့မ့ၢ်လၢယအိၣ် state တဘ့ၣ်အံၤဒုး နပာ်လီၤ Donald Trump အမံၤဒုး ပှၤဟဲဒွဲၣ်ဝီၢ်နဟံၣ်လီၤ. ပှၤဟဲကွံာ်နဟံၣ်, ပှၤဟဲကွံာ်နဟံၣ်လၢမၢ်, ပှၤဟဲကွံာ်နဟံၣ်မၢ်လၢလၢၢ်, ပှၤဟဲတီၢ်နကါ, ပှၤလဲၤမၤနၤ, နတၢ်အိၣ်နီတမံၤလၢၤဘၣ် ရှင်းဝဲန့ၣ်. အါတက့ၢ်လၢယထံၣ်လၢပှၤအါဒံအါဂၤ, ယဲဘၣ်ဃးဒီးလၢ election လၢကီၢ်အမဲရကၤကီၢ်န့ၣ် ယတအဲၣ်ဒိးတဲတၢ်ကစီၣ်, ယတအဲၣ်ဒိးတဲလီၤဝဲဒၣ်တခါတခါ ယသဒီးကၠီစီၤဘျူးသ့ၣ်စ့ တဲလီၤတၢ်တခါတခါဒီး ပှၤကညီအါဂၤပဲာ်ထံနီၤဖးဝဲဒၣ်ဘၣ်မ့ၢ်နီၤ. ဘၣ်မတၤဒ်အဃိသတးလဲၣ်န့ၣ် ယ busy လၢယကီၢ်သူလ့ၤ, ဒီးလၢယတၢ်ထံၣ်ဝဲဒၣ်လၢကီၢ်အမဲရကၤကီၢ် အဝဲဒၣ် election တခါအံၤခီဒုန့ၣ် ယဲယၤန့ၣ် ယတ vote ဝဲဒၣ် Donald Trump ဘၣ်. ယ vote ဝဲဒၣ် Kamala နီၤ. ယ vote ဝဲဒၣ် Kamala ဘၣ်မတၤဒ်အဃိသတးလဲၣ်န့ၣ် အမ့ၢ် ကဲသိး Donald Trump အတၢ်ဆၢထၢၣ်န့ၣ် ယတတဲလၢကမၣ်ဘၣ်. ခဲခဲအံၤန့ၣ် တဂၤမးလၢ နကနာ်အီၣ်ဒၣ် 100% လၢအကမၤတၢ်လၢအဝဲတဲဝဲဒၣ်အဖီခိၣ်ဘၣ်. အဃိန့ၣ်ဒီး အဝဲဒၣ်ယဲ ပှၤကညီဒီးခံဂၤလီၤဒီး လၢနစဲးဒိၣ်တဂၤဒီးနဘၣ် vote ဝဲဒၣ်န့ၣ်, လၢနနာ်အီၣ်တဂၤဒီးနဘၣ် vote ဝဲဒၣ်န့ၣ်, မ့ၢ်ဧါ. အဃိသတးန့ၣ် ယဲ ယ state တဘ့ၣ်အံၤန့ၣ် အဝဲဒၣ်ဘ ယ state န့ၣ် Connecticut state နီၤ. Connecticut state န့ၣ် အါတက့ၢ်လၢ အဝဲဒၣ်ဝ့ၢ် အဝဲဒၣ်ဝ့ၢ်ခိၣ်တဖျၢၣ်လီၤ. အဝဲဒၣ်ကၢ်ပျံၤစပ့န့ၣ် အမ့ၢ်လၢဝ့ၢ်လၢဃၣ်ဃၢၤန့ၣ် အါတက့ၢ်လၢကိးလီၤဝါအိၣ်လီၤ. အဘျီဒီးအဝဲကဲဒၣ်တၢ် ယ state တဘ့ၣ်အံၤန့ၣ် လၢယခါန့ၣ် တၢ်မၤတအိၣ်ဘၣ်. နတၢ်ကူၣ်ဘၣ်ကူၣ်သ့တအိၣ်ဘၣ်. နတဲကလီၤဝါတဘၣ်ဘၣ် နဃုဘၣ်တၢ်မၤကီတၢ်မၤ ယ state န့ၣ် ခဲခဲအံၤန့ၣ် တၢ်မၤအါထီၣ်ဒီဒူၣ်ညါ တၢ်မၤအါကဲသိးဒီးလၢ state ဃၣ်ဃၢၤဒီး လၢဖဲတုၤသီခါန့ၣ်တအိၣ်ဘၣ်. အဝဲကဲဒၣ်ကဲသိးဒီးလၢ ကဲဒၣ် state လၢ middle class state မ့ၢ်နီၤ. ကဲသိးဒီးလၢတမ့ၢ်လၢဖှီၣ်ဖှီၣ်သံဘၣ် တမ့ၢ်လၢကဲဒိၣ်အကဲဒိၣ်သံဘၣ်ကဲန့ၣ်ထံၣ်ဧါ. အဃိန့ၣ် ယ state တဘ့ၣ်အံၤန့ၣ် ပှၤမ့ၢ် vote Donald Trump န့ၣ် အဝဲကအိၣ်ဝဲဒၣ်ကဲသိးဒီးလၢ အဝဲဒၣ် 20% လီၤ. မ့ၢ်လၢ 80% န့ၣ် Kamala ကိးဂၤဒဲးလီၤ. ဒီး New York, New York နာ်က့ ယထံၣ်လၢယဲန့ၣ်လီၤ. ဒီးတၢ်မ့ၢ်သးတမံၤဂ့ၤတမံၤဂ့ၤခီဒီး ကွၢ်လၢအဝဲသ့ၣ်ကစၢ်တၢ်ဘူၣ်လီၤ. ယဆိကမိၣ်ဒီး ခိၣ်အဝဲဒၣ်ကထီၣ်ကီၢ်ခိၣ်ဒီး ကဲသိးဒီးအဝဲသ့ၣ်အၢၣ်လီၤပာ်အသးလၢ social media အဖီခိၣ်လၢ TV ပူၤ လၢဟီၣ်ခိၣ်ဒီတဖျၢၣ်လၢ ယမ့ၢ်ကဲထီၣ်ဘၣ်ဖုးကီၢ်ခိၣ်န့ၣ် ယကမၤတၢ်တခါအံၤ ယကမၤတၢ်တခါအံၤ ယကပတုာ်တၢ်တခါအံၤ ယကမၤဂ့ၤထီၣ်တၢ်တခါအံၤဒီး ယဆိကမိၣ်ကဲသိးဒီးအဝဲသ့ၣ်အၢၣ်လီၤတၢ်ဒီး ကမၤလၢပှဲၤဝဲဒၣ် 100% ဒီးမၤလၢပှဲၤဝဲဒၣ်တန့ၢ်ဘၣ်. တၢ်မ့ၢ်သး တဝၤန့ၣ် မၤလၢပှဲၤဒၣ်မ့ၢ်န့ၢ်ထဲသိးဒီးအဝဲသ့ၣ်အၢၣ်လီၤသးန့ၣ် နဘၣ်သးခုလံ. တၢ်နၤနလီၢ်ကီၢ်ယၤဒူ ယၤအံၤလီၢ်ကီၢ်ယၤဒူလီၤ. တၢ်လၢကမျၢၢ်ထံဖိကီၢ်ဖိဘၣ်သးနၢ်ဟူန့ၣ် နဘၣ်သးတဲလီၤ. လၢတၢ်န့ၣ်အဖီခိၣ်န့ၣ်ဒီး ယဲယၤဒုးယ vote ဝံၤလံ. ယဒီပုၢ်ဝဲၢ်လၢဃၣ်ဃၢၤဒုးက vote ဒၣ် opposite လၢယၤ. ဘၣ်မတၤဒုးအဃိသတးလဲၣ် ယထံၣ်လၢပှၤလဲၣ်လီၤတဂၤဒီး မၢ vote Trump, ပှၤလဲၣ်လီၤခံဂၤမၢ vote Trump. ဘၣ်ဆၣ်သနာ်က့ အါဒၣ်တၢ်တက့ၢ်လၢပှၤမၢ vote Trump န့ၣ် ပှၤကညီဖိန့ၣ် အဝဲမၤသး အဝဲတဲလီၤဝဲဒၣ်အါတစဲးလၢ media ပူၤ. အဃိန့ၣ် မ့မ့ၢ်ယၤဒုး အဝဲဒၣ်ယ opposite လၢနသုနီၤ, အဝဲဒၣ်ယ opposite လၢအဝဲ Donald Trump, ယတစဲးအီၤဘၣ်တမ့ၢ်ဘၣ်, ယစဲး, Kamala န့ၣ် ယစဲးတခါလၢအဝဲကဲဒၣ် ကဲသိးအဝဲလၢအဝဲတဲဒၣ်အကျါန့ၣ် ပၣ်ဝဲဒၣ်ဒီးဘၣ်ကီဘၣ်ခဲ အဝဲ အမ့ၢ်တၢ်လၢနထံဖိကီၢ်ဖိန့ၣ် နကဘၣ်အဲၣ်ဆိဝံၤမး တဘၣ်ဟးအဲၣ်ဘၣ်ထံဖိ ပှၤထံဖိကီၢ်ဖိလၢအဂၤ တူၢ်လိာ်သ့ ယဲသိး Donald Trump တဲန့ၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်ဆိကမိၣ်ကဒါတၢ်လၢအဝဲဒၣ် ပမ့ၢ်ဆိကမိၣ်ကဒါ ယတဂၤယတၢ်ဆိကမိၣ်မ့ၢ်နီၤ. ကဲသိးဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လၢထံချၢကီၢ်ချၢန့ၣ် ယအဲၣ်ဒိးစ့ၢ်ကီးပှၤကိးဂၤဒဲးဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. တမ့ၢ်လၢယအိၣ်ဖဲအံၤ ဒီးယအိၣ်ဘၣ်မုာ် ယအီၣ်ဘၣ်ဝံၣ် ယလဲၤဘၣ်သ့ ယက့ၤဘၣ်သ့လံအဃိသတးန့ၣ် လၢအဝဲဒၣ် refugees လၢအဂၤမ့ၢ်ဂ့ၤ, ပှၤထံဂၤကီၢ်လၢလိၣ်ဘၣ်တၢ်ဆီၣ်ထွဲမၤစၢၤမ့ၢ်ဂ့ၤ, ပတအဲၣ်ဒိး အဝဲဒၣ် ပတအဲၣ်ဒိးမၤစၢၤဘၣ် မတၤလၢပကတဲပျဲပျဲသးသးဒုး အဝဲဒၣ် ပကတဲပျဲပျဲသးသးဒုး အဝဲတသ့ဘၣ်မ့ၢ်နီၤ ယဲသိး Trump န့ၣ် တၢ်မ့ၢ်သးမ့မ့ၢ်လၢအဝဲကဲဒၣ်ကီၢ်ခိၣ်တဂၤလၢအတၢ်ပာ်သူၣ်ပာ်သးလၢအကစၢ်ထံဖိကီၢ်ဖိ အဖီခိၣ်ဒုးဖးဂ့ၤညါ, ဘၣ်မတၤဒုးအဃိသတးလဲၣ်, အဝဲအဲၣ်အထံဖိကီၢ်ဖိဒိၣ်မး, အအဲၣ်ဒိးလၢအထံဖိကီၢ်ဖိလဲၤထီၣ်လဲၤထီ, အထံဖိကီၢ်ဖိဒိးန့ၢ်ဘၣ်တၢ်ခွဲးတၢ်ယာ်, အထံဖိကီၢ်ဖိန့ၣ် အိၣ်ဘၣ်မုာ်မုာ်ခုၣ်ခုၣ်န့ၣ် ပတတဲလၢ Trump န့ၣ် အတၢ်စံးတၢ်ကတိၤတခါန့ၣ်န့ၣ် အကကမၣ်ဘၣ်, ပတတဲန့ၣ်ဘၣ်. အဝဲကဲဒၣ်လၢအဝဲအဲၣ်အထံဖိကီၢ်ဖိအဃိန့ၣ် ပဝဲဒၣ်ပှၤနာ်က့ ပကဲပှၤကညီတကလုာ်နာ်က့ ပအဲၣ်ဒိးလၢပခိၣ်ပနၢ်အိၣ်ယဲသိး Trump လီၤ. ဘၣ်မတၤဒုးအဃိသတးလဲၣ်, အကဟုကယာ်အထံဖိကီၢ်ဖိ. ဝဲဒၣ်ဘၣ်မနုၤအဃိသတးလၢယဲယၤန့ၣ် ယတ vote ဝဲဒၣ် Trump ဘၣ်, ယတ vote လၢ Kamala လဲၣ်န့ၣ်, ယၤန့ၣ် ယဟဲလၢယတကဲပှၤအမဲရကၤဘၣ်. ယကဲထီၣ်က့ၤပှၤအမဲရကၤလၢယဟဲဝဲဒၣ်ဒုက္ခသည်, ယအိၣ်ဒိၣ်ယဒိၣ်အီၤလၢဒုက္ခသည်, ယအိၣ်ဖျဲၣ်လၢ ယအိၣ်ဖျဲၣ်န့ၣ် လၢအဝဲဒၣ် ပှၤတဲယတဲလၢပှၤ ယကဲဝဲဒၣ်ဘၢဟၢပှၤကီၢ်ပယီၤဖိမးန့ၣ် ကီၢ်ပယီၤန့ၣ် မၤအသးကဲလဲၣ်မး ယတသ့ၣ်ညါဘၣ်နီၤ. ကဲသိးဒီးကီၢ်ပှၤကညီကီၢ်တကပၤမၤအသးယဲလဲၣ်မး ယတသ့ၣ်ညါဘၣ်. ယတက့ၤဘၣ်နီတဘျီဘျီ, ယတအိၣ်ဘၣ်နီတဘျီဘျီဘၣ်. အဃိန့ၣ် ပမ့ၢ်ဘၣ်ကွၢ်က့ၤဒီး ပအိၣ်လၢဒဲကဝီၤပူၤန့ၣ် ပတၢ်ကီတၢ်ခဲအိၣ်ထဲလဲၣ်. ဘီန့ၣ် ခဲခဲအံၤ ပထံၣ်ဘၣ်လၢဖိဒံဖိသၣ်မ့ၢ်ဂ့ၤ, ပပှၤကလုာ်မ့ၢ်ဂ့ၤ, စံၣ်မုၢ်ဟးဖျိးဒီး ဘၣ်ကီဘၣ်ခဲလၢ Africa ကီၢ်မ့ၢ်ဂ့ၤ, Congo မ့ၢ်ဂ့ၤ, Somalia မ့ၢ်ဂ့ၤ, ထံကီၢ်သ့ၣ်တဖၣ်န့ၣ် အဝဲလိၣ်ဘၣ်ဒၣ်ထံဒိၣ်ကီၢ်ဒိၣ်သ့ၣ်တဖၣ် အတၢ်ဆီၣ်ထွဲမၤစၢၤသပှၢ်ကတၢၢ်လီၤ. အဃိန့ၣ်ဒီး ကဲသိး Kamala ထံၣ်တၢ်လၢ okay ပမ့ၢ်ပကဘၣ် ပှၤကညီဘၣ်ကီဘၣ်ခဲမ့ၢ်န့ၣ် ပကကွဲကဒါအီၤလၢပထံပကီၢ် ပကမၤ ပကဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကဖံးအီၣ်မၤအီၣ်မတၤဒုကဲအံၤကဲန့ၣ်, ကဲသိးဒီးလၢအဝဲသ့ၣ်ကတဲလၢ Mexico န့ၣ် ဟဲန့ၣ် illegal ဟဲကၠီၤ drugs, တၢ်လၢ drugs န့ၣ် အိၣ်လၢ everywhere လီၤ. အတလိၣ်လၢပှၤ illegal ဟဲကၠီၤမး တၢ်မူၤတၢ်ဘှီးအိၣ်လၢထံလီၢ်ကီၢ်ပူၤတမ့ၢ်ဘၣ်. ပမ့ၢ်ဘၣ်သးပဲာ်ထံနီၤဖးဘၣ်သးလၢ ပမ့ၢ်ဘၣ်သး အဝဲဒၣ် debate ဝဲဒၣ်ဘၣ်ဃးဒီး ပမ့ၢ်ဘၣ်သး debate ဘၣ်သးလၢ Donald လၢ Trump န့ၣ်မ့ၢ်နီၤ. အဃိသတးန့ၣ် တၢ်ခွဲးတၢ်ယာ်အိၣ်ဒီးပှၤလၢပကတဲဒီဒူၣ်ညါ ဒ်န့ၣ်လီၤ. ပတတဲလၢ အဝဲဒၣ်အကမၣ်နီတကပၤပၤဘၣ်. ဒီးပှၤကညီတနီၤဒ်ဟဲသံကွၢ်ယၤ စကဲမူနက vote မတၤတဂၤလဲၣ်, စကဲမူ, ယတအဲၣ်ဒိးတဲအဝဲသ့ၣ်လၢ ယက vote Kamala, ယက vote Donald Trump, လၢသုမ့ၢ် vote Donald Trump န့ၣ်အဂ့ၤ, သုမ့ၢ် vote Kamala မးအဂ့ၤ. ခဲခဲအံၤန့ၣ် တၢ်ကစီၣ်န့ၣ် အဝဲဟဲလီၤလၢ ကၠီစီၤဘျူးသ့ၣ်အတၢ် YouTube ပူၤဒီး အါဒံအါဂၤ ပဲာ်ထံနီၤဖးဝဲဒၣ်န့ၣ် ပဲာ်ထံနီၤဖးလၢပှၤကညီကျိာ်ဒီး ယဆိယဆၢမုၢ်လၢ်လၢသုကနၢ်ပၢၢ်လီၤမ့ၢ်နီၤ, သုလဲၤ vote တၢ်န့ၣ်. ယဲယၤန့ၣ် ဒ်သိးဒီးယအိၣ်ဘၣ်မုာ်အိၣ်ဘၣ်ခုၣ်လၢထံချၢကီၢ်ချၢန့ၣ် ယအဲၣ်ဒိးလၢပှၤအါဂၤလၢဘၣ်ကီဘၣ်ခဲ ဘၣ်ကီဘၣ်ခဲဒ်သိးဒီးယၤလၢအပူၤကွံာ်သ့ၣ်တဖၣ်န့ၣ် ကဟဲအိၣ်ဘၣ်မုာ်အိၣ်ဘၣ်ခုၣ်ယဲသိးယၤအဃိသတးန့ၣ် ယ vote ဝဲဒၣ် Kamala မ့ၢ်နီၤ. ယတအဲၣ်ဒိးလၢ ယတကိးကီစးဘီဒုဒီး ယဟဲတုၤလံ ယသးပ့ၤနီၣ်ဝဲတၢ်လီၢ်ခံ ယတအဲၣ်ဒိးမၤယဲန့ၣ်ဘၣ်. ဒီးခိၣ်နၢ်တဂၤလၢအမ့ၢ်ပာ်သူၣ်ပာ်သးကဲန့ၣ် တဂၤနာ်က့န့ၣ် ယဆိကမိၣ်လၢအကဲဝဲဒၣ်ပှၤကညီတဂၤလၢအတအဲၣ်ပှၤလၢအဃၢၤဘၣ်. အဃိသတးန့ၣ် ယ vote ဝဲဒၣ် Kamala, တမ့ၢ်လၢယစံးအၢစံးသီ Trump ဘၣ်, ဒီးတမ့ၢ်စ့ၢ်ကီးလၢအဝဲဒၣ် ယထံၣ်ဂ့ၤဒၣ် Kamala အတၢ်ဖးထဲမၤဂ့ၤခဲလၢာ်ဘၣ်. Kamala အတၢ်လီၤတိၢ်လီၤကးဒုးအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ အ point န့ၣ် ယစဲးတခါလၢ အကကိးအါထီၣ် refugees ဒံး ဒီးပှၤကညီအါဒံအါဂၤလၢ ဘၣ်ကီဘၣ်ခဲသ့ၣ်တဖၣ်န့ၣ် အကဟဲအိၣ်ဘၣ်မုာ်အိၣ်ဘၣ်ခုၣ်ဒ်သိးဒီးယၤ, ကနီၤဘၣ်ကါ ကအိၣ်ဘၣ်လၢဟံၣ်ပူၤ, ကအိၣ်ဘၣ်လၢအဲကိခိၣ်, ကအိၣ်ဘၣ်လၢ sofa ခိၣ်, ဒ်သိးဒီးယဟဲအိၣ်ဘၣ်န့ၣ် ယဆၢမုၢ်လၢ်လၢ Kamala နၢၤမ့ၢ်နီၤ. အမ့ၢ်တနၢၤဘၣ်ဒီးပမၤတဘၣ်ဘၣ်. တၢ်မၤသးမ့ၢ်လၢယ state ဒုး နမ့ၢ်ဆီလီၤ Trump အဝဲဒၣ်အမံၤဒုး I vote for Trump ဒုး နဟံၣ်မးဒုး နတလိၣ် အဝဲဒၣ်ပကတဲလဲၣ် နတလိၣ်လၢပ့ၢ်အီၤဘၣ်မး, ဝဲန့ၣ် အဝဲကဖျိထီၣ်တၢ်လီၤ. ကဲကဲန့ၣ်မ့ၢ်နီၤ. တၢ်မၤသးတမံၤဂ့ၤတမံၤဂ့ၤဒီး ပမ့ၢ်ဘၣ်ကွၢ်က့ၤဝဲဒၣ် ပဝဲဒၣ်ပပှၤကညီ ဟဲလၢဘၣ်ကီဘၣ်ခဲဝံၤ ပတအဲၣ်ဒိးတဲလၢအတကိးယ့စၢ်ဘၣ် တဒူၣ်န့ၣ်လံ ပတအဲၣ်ဒိးတဲဘၣ် မ့ၢ်တဲဒီးကဆူၣ်တစဲးဖိ. ပမ့ၢ်ဘၣ်ကွၢ်က့ၤန့ၣ် ပှၤကညီဖိမုၣ်မဆါတနံၤညါ အါတက့ၢ်အီၣ် food stamp အီၣ် Medicaid လီၤ. နမ့ၢ်မၤလၢမၤတကဲဘၣ်ဘၣ်မၤ လဲၤတကဲဘၣ်ဘၣ်လဲၤန့ၣ် နပှၤကညီဖိန့ၣ် အဝဲဒၣ် ပကတဲလဲၣ် တၢ်လၢလၢပတလိၣ်ဘၣ်န့ၣ် ပှၤလၢအလိၣ်ဘၣ်အိၣ်ဒီဒူၣ်မ့ၢ်နီၤ. ယဲယစးလၢယဟဲထံချၢကီၢ်ချၢ ယအိၣ် 17 နံၣ် ယမၤတၢ်မၤတုၤလၢမုၢ်မဆါတနံၤညါန့ၣ် ယ Medicaid အတအိၣ်, ယ Medicaid န့ၣ် ယတန့ၢ်နီတဘျီဘျီဘၣ်. ယ Medicaid ယတန့ၢ်နီတဘျီဘျီ တုၤလၢခဲ ယအိၣ်လၢယဖိခံဂၤနာ်က့ ယဘၣ်ပှ့ၤန့ၢ်ဖိ Medicaid ယဘၣ်ပှ့ၤန့ၢ်တၢ်ခဲလၢာ်ခဲဆ့လီၤ ခီဖျိလၢထံဟဲနုာ်လီၤသ့ၣ်တဖၣ်န့ၣ် ဆၢထၢၣ်လၢကစၢ်ခီၣ်လီၤ. ဆၢထၢၣ်လၢကစၢ်ခီၣ်လဲၤလဲၤလီၤ. ဘၣ်ဆၣ်သနာ်က့န့ၣ် ယတသးကဲၤဝဲဒၣ် ပှၤကညီလၢဆ့ၣ်နီၤအီၣ် food stamp ပှၤကညီလၢဆ့ၣ်နီၤအီၣ်ဒၣ် Medicaid ပှၤကညီလၢန့ၢ်ဝဲဒၣ် BC သ့ၣ်တဖၣ် ယတသးကဲၤဘၣ် ဘၣ်လဲၣ်. တၢ်ဒ်န့ၣ်တကလုာ်န့ၣ် အဝဲတအိၣ်လၢ အဝဲဒၣ်ပထံလီၢ်ကီၢ်ပူၤန့ၣ် ခိၣ်နၢ်နတၢ်ဖံးတၢ်မၤမ့ၢ်တအိၣ်ဘၣ် ခိၣ်နၢ်ကဆ့ၣ်နီၤခုကယၤနၤ ကဒုးအီၣ်နၤတၢ်အီၣ်ကး ကဟ့ၣ်နၤ Medicaid ကလဲၤပာ်နၤလၢတၢ်ဆါဟံၣ်ပူၤ ဒ်သိးဒီးလၢ နတၢ်တူၢ်လၢပှၤကညီလၢအကျိၣ်အိၣ်စ့အိၣ်န့ၣ် အဝဲဒၣ် ပတဒိးန့ၢ်ဘၣ်ဘၣ်. အဃိန့ၣ် ဝဲဒၣ်ပမ့ၢ်ဘၣ်သးပာ်သးလၢ ပဟဲအိၣ်လဲၤလံ ပမၤသ့လံ ပအီၣ်သ့လံ ပတလိၣ်ဘၣ်လၢ ပှၤဝဲဒၣ်ဘၣ်မတၤဒုကဲကဲန့ၣ်န့ၣ် ပပာ်သးသ့ ပပာ်သးသ့ဘၣ်လဲၣ် ပဆၢထၢၣ်ပာ် 18 နံၣ်န့ၣ် ပဆၢထၢၣ်လၢပကစၢ်ခီၣ်လီၤ. ပဟဲလၢထံချၢကီၢ်ချၢသီသီခါန့ၣ် ပန့ၢ်အီၣ် food stamp ပှဲၤလါလဲၣ်. ပ 18 နံၣ်ဘျီ food stamp ပျိာ်, ပ Medicaid ပျိာ်, အဝဲဒၣ်ဝံၤန့ၣ် ပထီၣ်ကၠိမးတကတၢၢ်ဒံးဘၣ်နာ်က့န့ၣ် ပကစၢ်ဘၣ်မၤတၢ်မၤဒံးဧါ. အဃိသတးန့ၣ် ပမ့ၢ်ဒွးန့ၣ် ဝဲဒၣ်ပမၤသ့လံ ပအီၣ်သ့လံ ပဝဲဒၣ်သ့လံလီၤ. ပတလိၣ်ဆိကမိၣ်တၢ်လၢပှၤအဂၤအဂီၢ်ဘၣ်. အဃိန့ၣ် ယဲ ပှၤကညီတနီၤဟဲတဲယၤယဲမး, အဝဲဒၣ်ပှၤကညီတနီၤဟဲတဲယၤ ဘၣ်လီၤနဘၣ်လဲၤ vote လၢ Kamala, တၢ်လၢ Kamala န့ၣ် အဝဲဒၣ် ယဲယၤန့ၣ် ယ vote Kamala န့ၣ် ခီဖျိလၢ ယ already point out my point မ့ၢ်နီၤ, ယဟဲတဲပၠးဘၣ်သုအဂ့ၢ်အကျိၤဝံၤလံ. Donald Trump နာ်က့ make America great again, every president make America great again လီၤ. ဘၣ်ဆၣ်သနာ်က့န့ၣ် every president န့ၣ် they never able to complete their promise. They probably gonna be promise like, let's say, 100%. They probably can complete only like a 60% of it. It's not all of it. ဖဲန debate အဆၢကတီၢ်နလီၢ်ကီၢ်နမၤ, ဖဲန debate အဆၢကတီၢ်နလီၢ်ကီၢ်မၤ, နက promise ဝဲဒၣ်နထံဖိကီၢ်ဖိကိးဂၤဒီး, ဘၣ်ဆၣ်သနာ်က့ ယဒိးန့ၢ် ယကွၢ်န့ၣ် ယသ့ၣ်ညါတခါလၢ ဘၣ်မနုၤအဃိသတးလၢပှၤအါဒံအါဂၤ ပဝဲဒၣ်ပှၤကညီဖိတနီၤ, ယမ့ၢ်ဘၣ်တဲန့ၣ် ပှၤကညီခဲခဲန့ၣ် အဝဲပျုၢ်လၢတၢ်ဘူၣ်တၢ်ဘါဒီဒူၣ်ဒီထၢ လၢ Christian တကပၤန့ၣ် အဝဲန့ၣ်မ့ၢ်ဘၣ်သးဟဲထီဒါယၤထီဒါ, အဝဲန့ၣ်အဝဲဖျါပပျီဆၢလီၤ. လၢ Christian တကပၤန့ၣ် အဝဲပျုၢ်လၢတၢ်ဘူၣ်တၢ်ဘါ, မ့ၢ်နၢ်တုၤလဲၣ်တနၢ်တုၤလဲၣ်ဝဲ, Hallelujah မ့ၢ် Hallelujah, Amen မ့ၢ် Amen လီၤ. ဘၣ်ဆၣ်သနာ်က့ ကစၢ်နၢ်တုၤလဲၣ်တနၢ်တုၤလဲၣ် ပတသ့ၣ်ညါဘၣ်. အဝဲန့ၣ်အိၣ်လၢအဝဲသ့ၣ်ကစၢ်စုပူၤလီၤနီၤ. တၢ်လၢတၢ်ဘူၣ်တၢ်ဘါမ့ၢ် အဝဲဒၣ်နလံၣ်လီၤနကစၢ်သးန့ၣ်, နလံၣ်ဝဲညီလၢနဃၢၤ, နလံၣ်လီၤဝဲညီလၢနဃၢၤန့ၣ် နလံၣ်လီၤနကစၢ်သးတန့ၢ်ဘၣ်နီၤ. အဃိသတးန့ၣ် အဝဲဒၣ် ပှၤစဲး Trump တနီၤနီၤန့ၣ်မ့ၢ်နီၤ, ယအဲၣ်ဒိးပဲာ်ထံနီၤဖးတဟါညါအံၤန့ၣ်လၢ Trump န့ၣ် အဝဲဒၣ် name Jesus too much မ့ၢ်နီၤ. အဝဲဒၣ် Trump န့ၣ် အဝဲ name Jesus too much အကဲသိးဒီးလၢတၢ်ခဲလၢာ်န့ၣ် ကစၢ်ယွၤတၢ်ခဲလၢာ်, Trump န့ၣ် အဝဲဒၣ်သူဝဲဒၣ်ကစၢ်ယွၤအမံၤဖးအါညါ လၢအဝဲဒၣ်အတၢ် debate အကျါန့ၣ်ဒ်ဧါ. ဒီးပှၤကညီဖိတနီၤနီၤန့ၣ် ထံၣ်လၢ Trump န့ၣ် အပာ်ကဲယွၤ အဲၣ်ယွၤ မတၤဒုယွၤ ယွၤမးယွၤလီၤဒုး အလဲၤစဲး Trump ကဲကဲန့ၣ်ဃီလီၤ. တနီၤနီၤန့ၣ် အတမ့ၢ်နီၢ်ဆိလၢအဝဲသ့ၣ်ညါဒၣ် Trump တဲဒၣ်ဘၣ်ဃးဒီး politics ဘၣ်. ယ promise ယ American people န့ၣ် ကဲကဲ ယ promise ကဲ ယ promise ယ promise ယကမၤလၢပှဲၤ တနီၤနီၤန့ၣ် အဝဲတနၢ်ပၢၢ်ဘၣ် Trump promise အဝဲသ့ၣ်မတၤဒုလဲၣ်မးန့ၣ်, အဝဲသ့ၣ်နၢ်ဟူဝဲဒၣ်လၢ အဝဲဒၣ် Trump တဲလၢ God is everything, God can do everything, freedom is not from the government, freedom is from the God, everything is God ဘျီဒုန့ၣ် ပဝဲပှၤကညီဖိတနီၤနီၤန့ၣ် အဝဲဒၣ် crazy မး crazy about religion ဘျီဒုန့ၣ် အဝဲ vote for the Trump for the religion ဒီဒူၣ်ညါ ယကွၢ်ဃဲၣ်ဃဲၣ်လီၤ. အဝဲဒၣ် ယတတဲလၢ Trump န့ၣ် အတနာ်ယွၤဘၣ် ယတတဲဘၣ်နီၤ. သုကွၢ်ဝဲ ပှၤကညီလၢအဝဲလဲၤ vote Trump န့ၣ် အါတက့ၢ်လၢ အဝဲဒၣ်နၢ်ဟူဝဲဒၣ် Donald Trump သူဝဲဒၣ် အဝဲ thank you, Donald Trump သူဝဲဒၣ် အဝဲဒၣ်ကဲသိးဒီးလၢအပာ်ဒိၣ်ယွၤ နီၣ်ဂံၢ်တၢ ယွၤမးယွၤ ယွၤမးဝဲလၢ အီ ယပှၤတဂၤဒုး အဝဲပာ်ဒိၣ်ယွၤအဃိန့ၣ် အဝဲဒၣ်ဘၣ်လံ ဝဲဒုးပဘၣ်လဲၤ အဝဲသ့ၣ်တၢ်န့ၣ်လဲၤလၢ အဝဲတၢ်ဘူၣ်တၢ်ဘါတနီၤ ပာ်ဒီဒူၣ်လီၤ. တၢ်သးတချုးလၢအဝဲသ့ၣ် vote ဘၣ်န့ၣ် ယအဲၣ်ဒိးပဲာ်ထံနီၤဖးတၢ်ဂ့ၢ်တခါအံၤဘၣ်. ယဲယ vote န့ၣ် ဘၣ်ဃးဒီး vote election လၢအဝဲဒၣ်အမဲရကၤကီၢ် ယတတဲနီတဘျီဘၣ်နီၤ. ယတဲလၢ အဝဲဒၣ် last day, last day of the election မးယတဲလီၤနီၤ. အဝဲန့ၣ် ယကဲဒၣ်ယတၢ်ပဲာ်ထံနီၤဖး. တဘျီတခီၣ်န့ၣ် ပတအဲၣ်ဒိးလၢပှၤကညီဖိန့ၣ် အဝဲလဲၤထံၣ်ဒၣ်တၢ်တခါန့ၣ် ဘျီ vote ဝဲဒၣ်ဘၣ်. အလဲၤထံၣ်ဝဲတၢ်တခါ အဝဲမ့မ့ၢ်လၢကၢ်သိးဒီးပှၤကညီတဂၤတဂၤအ belief န့ၣ် ယတ judge ဘၣ်ယၤန့ၣ် ကၢ်သိးဒီးနတဲလၢ Trump believe in God but he look the way he talk like hell. အယဲယၤန့ၣ် ပှၤ belief န့ၣ် ယတ judge ဘၣ်ဘၣ်လဲၣ်. ပှၤတဂၤန့ၣ် အနာ်တနာ်လီၤတံၢ်လီၤဆဲးန့ၣ် ယတသ့ၣ်ညါဘၣ်. ပှၤကညီလၢသ့ၣ်ညါတၢ်န့ၣ် အကစၢ်လီၤအဃိန့ၣ် ယတ judge ဘၣ် အဝဲဒၣ်အဝဲန့ၣ်. အဃိန့ၣ် ပှၤကညီဖိတနီၤတဲ let's go vote ပၢ်ပၢ်မတၤလဲၣ်. ဘၣ်ဆၣ်သနာ်က့န့ၣ် because of the way he talk about religion အဝဲသ့ၣ်လဲၤ vote ဝဲဒၣ်န့ၣ် အတမ့ၢ်လၢ Trump အဝဲသ့ၣ်သ့ၣ်ညါဒၣ် what Trump promised to them. ကဲသိးဒီး Trump promise သ့ၣ်တဖၣ်န့ၣ် if he can really make it, it's real gonna make America get great again. But if he gonna do the way he talk, the way he promise, it's gonna be getting harder from the people from overseas and immigration and refugees. Some of it could be. Some of it. ဘၣ်သ့ၣ်သ့ၣ်မ့ၢ်နီၤ. ဘၣ်မနုၤအဃိသတးလဲၣ် Christian population is very high in the United States of America, so he probably used the God just for winning. Can be, you know. So we don't know about that, but I'm not talking about other population. I'm only talking about my own population, Karen population. I can see a lot just because of they heard about the guy and then they just vote for him. အဃိသတးန့ၣ် အဝဲဒၣ်ယဲယထံၣ်န့ၣ်မ့ၢ်နီၤ, အဝဲဒၣ် Trump န့ၣ် ကဲးတဂ့ၤတတဲဘၣ်ကဲးဟီ, ဘၣ်ဆၣ်သနာ်က့န့ၣ် ပှၤကညီဖိအါဂၤန့ၣ် အဝဲ လၢတၢ်ဘူၣ်တၢ်ဘါအဃိသတးန့ၣ် အလဲၤ vote ဝဲဒၣ် Trump အိၣ်မး. တတဲန့ၣ် ယတဲန့ၣ် ထီဒါ Trump ဘၣ်, ယထီဒါ Kamala ဘၣ်, ယထီဒါပှၤကညီလၢလဲၤ vote Trump သ့ၣ်တဖၣ်န့ၣ်ဘၣ်. ယအဲၣ်ဒိးပဲာ်ထံနီၤဖးဒၣ်တၢ်ဂ့ၢ်တခါအံၤန့ၣ်လၢ ပဝဲပှၤကညီဖိကပာ်သူၣ်ပာ်သးဟီလီၤမ့ၢ်နီၤ. မ့မ့ၢ်လၢပကစၢ်နၢ်ပၢၢ် ထံရူၢ်ကီၢ်သဲး politics ဒီး ခိၣ်နၢ်တဂၤအတၢ်အၢၣ်လီၤအီၤ, ခိၣ်နၢ်တဂၤအံၤန့ၣ် အတၢ်အၢၣ်လီၤ အမ့ၢ်ကဲထီၣ်ကီၢ်ခိၣ်နီၢ်ကီၢ်န့ၣ် အၢၣ်လီၤပှၤလၢကမၤကဲကဲ, သုမ့ၢ်နာ်အီၤ 100% လၢကမၤန့ၢ်သုန့ၣ်, သုမ့ၢ်ဆိကမိၣ်လၢအကမၤစၢၤသုန့ၣ် အဝဲသုမ့ၢ်ဆိကမိၣ်လၢအကမၤစၢၤသုန့ၣ်နီၤ, အဝဲ vote ဟီ no problem. ဘၣ်မနုၤအဃိသတးလဲၣ်, ပလိၣ်ဘၣ်ကီၢ်ပအိၣ်, ပလိၣ်ဘၣ်ထံ, ပထံပကီၢ်လၢပအိၣ်န့ၣ် ပလိၣ်ဘၣ်လၢ safe မ့ၢ်နီၤ, ပထံပကီၢ်လၢပအိၣ်န့ၣ် ပလိၣ်ဘၣ်လၢ အဝဲဒၣ်လဲၤထီၣ်လဲၤထီလီၤအဃိသတးန့ၣ် ဘၣ်ဒီးပှၤကညီတဂၤတဂၤအတၢ်ထံၣ်တဒ်သိးမ့ၢ်နီၤ, ယဲယၤယတၢ်ထံၣ်အီၤဒ်န့ၣ်, ယအဲၣ်ဒိးလၢ ပကိးအါထီၣ် refugees လၢဘၣ်ကီဘၣ်ခဲဒံး, ပကိးအါထီၣ်ဒံးပှၤကညီလၢ immigration လၢဘၣ်ကီဘၣ်ခဲဒံး, Trump န့ၣ်အဝဲကကိးဒံးကကိး ဘၣ်ဆၣ်သနာ်က့ အကမၤဃံးထီၣ်ဝဲဒၣ် တၢ်လၢ Trump န့ၣ် ဘၣ်မနုၤအဃိသတးလဲၣ်, အီၤန့ၣ် အဝဲအဲၣ်အကစၢ်ထံဖိကီၢ်ဖိရးမး မ့ၢ်လၢအကစၢ်ထံလီၢ်ကီၢ်ပူၤဒုးကမၤဝဲလၢအဂ့ၤကတၢၢ်လီၤ. ပကကွၢ်ဒီးစၢ် Trump တဲလၢကမၤလီၤဝဲဒၣ်, Trump တဲလၢကမၤလီၤဝဲဒၣ်ထဲနီၤ, တုၤဒၣ်လဲာ်လၢတနိထဲလၢၤဘၣ်. အဃိသတးန့ၣ် ပကကွၢ်ဒီးစၢ်ကွၢ် ယဲယၤဒုးတလါတနွံန့ၣ်နီၤ, တနွံန့ၣ်ယဆဲးန့ၣ် တမၢဃုပီၢ်န့ၣ်, ပှၤနိးယၤလၢတၢ်ဆါဟံၣ်ပှ့ၤမတၤဒုးပှ့ၤခဲလၢာ်ခဲဆ့န့ၣ် ယဟဲက့ၤကၠီၤဘၣ်လၢဟံၣ်န့ၣ် ဃိးပီၢ်လီၤ. ယဆဲးန့ၣ် အဘၣ်လဲၣ်, ယဘၣ်ပၢနညါလၢ ယဖိခံဂၤနာ်က့ ယဘၣ်ပၢနညါလၢ zero မးလီၤ. ယမ့ၢ်တပၢန့ၣ် zero ဘၣ် ယတလိၣ်ဒွးအီၣ်ထွဲလၢၤဘၣ်, ယဒွးအီၣ်ထွဲလီၤ ယဘၣ်လီၤဒီဒူၣ်ဒီထၢန့ၣ်ဧါ. တၢ်သး Trump မ့ၢ်ထီၣ်ဘၣ်ဖုးလၢတဲလၢကတဒွး ကနိးထဲလၢၤဘၣ် တခါန့ၣ် မ့ၢ်ကဲထီၣ်ဘၣ်ဖုးသးသၢပျၢၤခီဒုန့ၣ်, လၢယထၢ လၢယ choose လၢယ vote ဘၣ် Kamala အဃိန့ၣ် ယက regret ကဒါဒီဒူၣ်မး. တၢ်သးယတနာ်အီၤဘၣ်. ထဲဒုးတုၤလၢပှၤတနိးလၢၤဘၣ်ဒုး နကလဲၤလီၤပလံးအပူၤယဲလဲၣ်, နကလဲၤလီၤ military အပူၤယဲလဲၣ်, နကမၤတၢ်ဆါဟံၣ်လၢအဝဲဒၣ် public သ့ၣ်တဖၣ်န့ၣ် နကလဲၤထံန့ၢ်က့ budget ဖဲလဲၣ်. So you vote Trump, right, sister? No, I vote Kamala. No, bro. I vote Kamala. အဃိသတးန့ၣ် နက့ၤကွၢ်ကဒါန့ၣ် အဝဲဒၣ် ယဲ I just point out my point နီၤ, ယတဲဖျါထီၣ်ယတၢ်ထံၣ်သ့ၣ်တဖၣ်လီၤ. ယတ against ပှၤကညီနီတဂၤဘၣ်. ဘၣ်ဃးဒီးလၢ Trump လၢ Kamala တၢ်ဂ့ၢ်တခါ ပပှၤကညီဖိနာ်က့တဲအါလိာ်သးခံဂၤသၢဂၤအိၣ်က့ၤမးနီၤ. မ့မ့ၢ်ယၤတဂၤယတၢ်ထံၣ်န့ၣ်လီၤ. ဝဲန့ၣ်ဒုးသးဟ့ယၤတဂ့ၤနီၤ. မ့ၢ်ဘၣ်သးသးဟ့ယၤ သးဟ့ယၤလၢကီၢ်သူလ့ၤတၢ်ဂ့ၢ်တၢ်ကျိၤ. Yeah, we have a different view, and then we should respect each other because each state have their own constitution too. Even though they are all the five, no, even though 50 states have the same country, they have their own constitution, their view, and then their respect. My state probably gonna vote for Trump only 20%. It's not gonna be like 80 or 60%. Everybody like Kamala. ယဆိကမိၣ်န့ၣ် မ့မ့ၢ်လၢအဝဲဒၣ် KNU မ့ၢ် take ဝဲဒၣ် vote just like America every 4 years န့ၣ် ကွဲၤထူဝ့တဂၤန့ၣ် အဘၣ်လဲၤကၢၣ်လီၤကိးလၢဃိၣ်လိာ်ကျိပူၤ လၢသုးမွဲကျိပူၤ ခဲခဲအံၤ ကွဲၤထူဝ့မဲာ်သၣ်ချံဖျိးအီၤလၢ်လၢ်တုၤလံ. နဝဲန့ၣ်န့ၣ် ယအဲၣ်ဒိးဟဲ share ဝဲဒၣ်ယ view သ့ၣ်တဖၣ်မ့ၢ်နီၤ. ဘျီန့ၣ် ယထံၣ်ဘၣ်ဝဲဒၣ်ပှၤကညီဖိတနီၤနီၤန့ၣ် အဝဲပျုၢ်ဝဲဒၣ်လၢ Christian အသ့ၣ်တဖၣ်န့ၣ် ယတအဲၣ်ဒိးလၢတၢ် အဝဲ ယတအဲၣ်ဒိးလၢပှၤပ တၢ်ဘူၣ်တၢ်ဘါလၢဝဲဒၣ် politician န့ၣ် ပတဘၣ်လိၣ် politics န့ၣ် ပတဘၣ်လိၣ်ကျဲၣ်ကျိဘၣ်တခါလီၤ. ခီဖျိလၢယတဲတၢ်ကစီၣ်ဘၣ်ဃးဒီး politics အဃိသတးန့ၣ်ဒီး ယဟဲ point out my view, my point of view အီၤလီၤနီၤ. အဃိန့ၣ် ယၤန့ၣ်ယက vote for ကွဲၤထူဝ့, ကွဲၤထူဝ့ ပှၤမ့ၢ်တဲယၤ စကဲမူ ပှၤကဃုထၢကီၢ်ခိၣ်လီၤ ကွဲၤထူဝ့ကပာ်ယ့ဝဲန့ၣ်န့ၣ် ယကလဲၤ vote ဆိကတၢၢ်လီၤ. ယကလဲၤ vote ဆိကတၢၢ်လီၤဝဲန့ၣ်န့ၣ် လၢပှၤတလိၣ်ဟဲ vote နီတဂၤဘၣ်န့ၣ် ယကလူၤကွဲၤထူဝ့တဂၤန့ၣ်မး, တုၤလၢအကူအီၤတဒီ အဝဲကူအီၤတဒီဒၢးဒီးခီၣ်ဖံးတချုးဘၣ်န့ၣ်, ဝဲန့ၣ်န့ၣ် ပကလူၤလီၤသးခံဂၤလီၤ လၢအဝဲဒၣ်သုးမွဲကၢခိၣ်လၢဃိၣ်လိာ်ကျိကၢခိၣ်န့ၣ် လၢန့ၣ်ဘံဒီးအဝဲဒၣ်ကါကျဲဟးဝ့ အဝဲဒၣ်ကါဟးယဲၢ်ခိၣ် အဝဲဒၣ်အကိပူၤန့ၣ် ပကလူၤလီၤသးမး. Okay နီၤ, ဝဲန့ၣ်န့ၣ် ယတၢ်ထံၣ် ပကနၢ်ဟူဘၣ်ဝဲဒၣ် မတၤတဂၤကနၢၤလဲၤတနၤညါ ယခဲမုၢ်ဆ့ၣ်ယသ့ၣ်ညါဘၣ်နီၤ. ယဲယ vote န့ၣ်ဖးယံာ်လံအီၤ, ယ vote န့ၣ်ဖးယံာ်လံယၤန့ၣ် တၢ်သးပှၤတဲလီၤတခါတခါဘီဒုး ယတတဲဘၣ်မး. That's no easy တဲနၤ ကွဲၤထူဝ့န့ၣ် ကွဲၤထူဝ့ ပှၤကညီကဲသိးကွဲၤထူဝ့သ့ၣ် ယကတဲသု, ကဒိး vote သး, ကဒိး vote သးလွံၢ်နံၣ်တဘျီ, ပှၤကယွ့ ဘၣ်သ့ၣ်ပှၤမ့ၢ်လဲၤယွ့ အမ့ၢ်ကဲဘၣ်ဖုးတဘျီ ကဘၣ် အဝဲကဘၣ် ပကတဲလဲၣ် ဘၣ်မုၢ်ထီၣ်မုၢ်နုာ် ဘၣ်ကလံၤစိးကလံၤထံး, ဘၣ်သ့ၣ်န့ၣ် မဲကမၣ်ခီလီၤ အမ့ၢ်လဲၤ vote ဘၣ်အီၤန့ၣ် ယ feel better လံဧါနီၤ, ယလဲၤမၤတၢ်မၤခဲကနံၣ်လံဧါ. အဃိသတးန့ၣ် ခဲခဲအံၤန့ၣ် ပကလဲၤလၢကီၢ်သူလ့ၤ, ကီၢ်အမဲရကၤ vote ဝံၤလံနီၤ. Just listen for the result. တၢ်မၤသးဒ်ပှၤ state ခါကယဲၢ်သိးဒီးလၢ Iowa မ့ၢ်ဂ့ၤ, Minnesota မ့ၢ်ဂ့ၤ, Philadelphia, အါတက့ၢ်ပှၤကညီဖိန့ၣ် အဝဲဒၣ် vote ဝဲဒၣ် Trump မး, California နာ်က့ တၢ်မၤသး state ဘၣ်ဘ့ၣ်ဘ့ၣ်န့ၣ် နမ့ၢ်ဘၣ်ကွၢ် Donald Trump လၢ Kamala န့ၣ် ပှၤမ့ၢ်တဲလၢဂံၢ်ဆူၣ်လၢ Donald Trump ပနာ်က့န့ၣ် Kamala နာ်က့န့ၣ် ကွၢ်ဝဲ အဝဲဒၣ် vote average န့ၣ် ဘိးကတုာ်သိး ဘိးကတုာ်သိး ဘိးကတုာ်သိးညါ. အန့ၣ် Kamala န့ၣ် first time for the election လီၤနီၤ, တမ့ၢ်လၢ အဝဲဒၣ် second time ကဲသိးဒီး Donald Trump ဘၣ်. မ့ၢ်လၢအဝဲကဲဒၣ် secondly န့ၣ် အဝဲကဲဒၣ် female. ယဲယၤန့ၣ် ဘၣ်မနုၤအဃိသးလၢယအဲၣ်ဒိးလၢ Donald Trump ယအဲၣ်ဒိးလၢ Kamala နလဲၤသ့ၣ်ညါ, ယတၢ်အိၣ်မူအပူၤန့ၣ် ပှၤတပၢဘၣ်ယၤလၢပိာ်မုၣ်နီတဘျီဘျီဒံးဘၣ်. ယဲယနၢ်ဟူဘၣ်လၢညါခါ ပှၤမ့ၢ်ပှၤပိာ်မုၣ်မ့ၢ်ပၢတၢ်န့ၣ် ထံကီၢ်ခုၣ်. အဃိသတးန့ၣ် ယဲယဆၢမုၢ်လၢ်လၢ Kamala ကနၢၤ, ဝံၤန့ၣ် ယဘၣ်သးအိၣ်ဘၣ်သးလၢပှၤပိာ်မုၣ်တၢ်ပၢတၢ်ပြးဖီလာ်တဘိ, ဝံၤယကဟံးန့ၢ်ဝဲဒၣ် feeling တခါ, မ့ၢ်လီၤကွၢ်လိဒီးပကကွၢ်လိ, မ့ၢ်တလီၤကွၢ်လိဘၣ်ခီဒုဒီး အဝဲန့ၣ် that's the first time and last time အဝဲဒၣ်ပက vote for the female president. နကွၢ်စး ကဲသိးဒီးလၢပဝဲပှၤကညီကျါနာ်က့ နကွၢ်စးလၢညါခါ သရၣ်မုၣ် မါဆူၣ်ကၠံ, မါဆူၣ်ကၠံကဲထီၣ်ကီၢ်ခိၣ်ဝဲဘျီလီၤ. မါဆူၣ်ကၠံဒီးကလံၤကစ့ၢ်ကီးမး, ဘၣ်ကမၣ်စီၣ်တိမကၢ်ဒဲးကီးမး, ဗမာပြည်ပျက်စီးအောင်လုပ်တဲ့ကောင်မ ယဲယၤဒ်ဆၢမုၢ်လၢ်လၢ Kamala ကနၢၤလီၤဝဲဒုး အဝဲဒၣ် Kennedy ဒုးဘၣ်ဟီၣ်လံ. ခဲန့ၣ်စံးလၢယၤဒုးတၢ်ထံၣ် opposite လံ. I want to see the female president in my life one time. ဘၣ်ဝဲတဲဒၣ်ပိာ်မုၣ်မ့ၢ် ပကအိၣ်ခိးကွၢ်သု, ပကအိၣ်ခိးကွၢ်သု. ဘၣ်ဆၣ်သနာ်က့ ပှၤကညီတနီၤတဲအီၤ Kamala အၢၣ်လီၤတၢ်တဒူၣ်န့ၣ် မၤဝဲတလၢပှဲၤ, ယဲသိး Trump အၢၣ်လီၤသးနာ်က့ တမ့ၢ်အမၤဝဲလၢပှဲၤခဲလၢာ်ဘၣ်. တၢ်န့ၣ် အဝဲန debate အဆၢကတီၢ်န့ၣ် ဖဲနကနၢၤ နဘၣ်တဲဂ့ၤလီၤနသးဒီး နဘၣ်ဟးအၢၣ်လီၤနသးလၢတၢ်လီၢ်ကိးတီၤဒဲးလီၤ. နဟးကွၢ်ဝဲလၢပှၤ ကဲသိးဒီးလၢယိၤကီၢ်ဃုဒၣ်ကီၢ်ခိၣ်အပိာ်မုၣ်တဂၤပိာ်ခွါတဂၤန့ၣ်သ့ၣ်နထံၣ်ဧါ. ဒ်န့ၣ်လီၤ. ဒ်န့ၣ်လီၤ. အဃိသတးန့ၣ် နကွၢ်မ့ၢ်ယၤစးမးဝဲတဂၤတဲဝဲတဂၤဂ့ၢ်ဝဲ င့ညါလီၤသး ယကမၤတၢ်တခါအံၤဂ့ၤ နမၤနၢၤဝဲ, နတကမၤတခါအံၤ တၢ်လၢ Donald Trump တမၤ Kamala ကမၤ, တၢ်လၢ Kamala ကမၤ Donald Trump တမၤဘၣ်. အဝဲပိၢ်စၢ်လဲၤကဒါသးလၢ against each other ဘီဒုဒီး အဝဲကဲထီၣ်ဒၣ်တၢ်ထံၣ်လၢထံဖိကီၢ်ဖိကမျၢၢ်ဘၣ်ဆိကမိၣ်ပဲာ်ထံနီၤဖးက့ၤလၢ အိဝဲန့ၣ် ယလီၤကီယခိၣ်ယနၢ် ဖဲလဲၣ်တဂၤလဲၣ် ထံဖိကီၢ်ဖိ vote က့ၤအဝဲသ့ၣ်မ့ၢ်နီၤ. ဝဲဒၣ်မ့မ့ၢ်လၢပှၤကညီဖိကျါအီၤဒ်န့ၣ် ကီၢ်ခိၣ်နၢ်ကဒဲကဒဲက debate လိာ်သးတအိၣ်ဘၣ်. ခိၣ်နၢ်ကဒဲကဒဲက debate လိာ်သးတအိၣ်ဘၣ်, ဒီးခိၣ်နၢ်ကဒဲကဒဲက debate လိာ်သးအဖီခိၣ်လၢထံရူၢ်ကီၢ်သဲးအဖီခိၣ် တၢ်ဖံးတၢ်မၤလၢထံဖိကီၢ်ဖိအဖီခိၣ်န့ၣ် ထံဖိကီၢ်ဖိကဆ့ၣ်နီၤဒီးဒိကနၣ်ဒီးကပဲာ်ထံနီၤဖးလၢခိၣ်နၢ်ဖဲလဲၣ်တဂၤလၢ အကြၢးလၢအကဲပခိၣ်ပနၢ်လဲၣ်န့ၣ် ထံဖိကီၢ်ဖိတၢ်ခွဲးတၢ်ယာ်တအိၣ်ဘၣ်. အဃိသတးန့ၣ် ကီၢ်သူလ့ၤန့ၣ် အဝဲလဲၤက့ၤသးလၢ အဝဲဒၣ် ထံရူၢ်ကီၢ်သဲးလၢအဘၣ်အၢ အဘၣ်လဲၣ်. ပှၤတ vote တမ့ၢ်ထံဖိ တၢ် vote ခဲလၢာ်န့ၣ် တဟဲခီဖျိလၢထံဖိကီၢ်ဖိဘၣ်, ဟဲခီဖျိလၢ နီၢ်ကစၢ်တဂၤ ပှၤတဒူၣ်ပှၤတထၢအတၢ်ဃုထၢကဒဲကဒဲအဃိသတးန့ၣ် အဃိန့ၣ် တၢ်သ့ၣ်တဖၣ်န့ၣ် ထံၣ်ဘၣ်လၢကညီဖိအါဒံအါဂၤန့ၣ် ဂုာ်ကျဲးစၢး vote ဒီးကဲထီၣ် citizen ထီၣ်န့ၣ် သု vote Kamala ဂ့ၤ သု vote Trump သ့ၣ်ဂ့ၤန့ၣ် အဝဲကဲဒၣ်တၢ်လီၤကွၢ်လိတခါ လၢသုပှၤကလုာ်လၢအိၣ်လၢထံလီၢ်ကီၢ်ပူၤ လၢအတၢ်ခွဲးတၢ်ယာ်တအိၣ်လၢ တၢ်အိၣ်မူအပူၤန့ၣ် တဃုထၢဘၣ်ကီၢ်ခိၣ် တဃုထၢဘၣ်ခိၣ်နၢ်လၢအဝဲသ့ၣ်ကစၢ်နီတဘျီဘျီဘၣ်. အထံၣ်ဝဲဒၣ်လၢသုဟဲလၢထံချၢကီၢ်ချၢ သုဒိးန့ၢ်ဘၣ်တၢ်ခွဲးတၢ်ယာ်လၢ သုကဃုထၢသုခိၣ်သုနၢ်န့ၣ် အဝဲကဲဒၣ်တၢ်ဂံၢ်တၢ်ဘါဒီးတၢ်ကလီၤကွၢ်လိတခါ အဃိန့ၣ် သးခုဒိၣ်မး ဖဲသုက vote လီၤ. ဘၣ်ဆၣ်သနာ်က့ ကဲထီၣ်တၢ်မၤလိတခါဒီးတၢ်ကွၢ်လိတခါအဃိသတးန့ၣ် ဂ့ၤဒိၣ်မး. လၢညါခါနာ်က့န့ၣ် တထံၣ်ကြီလၢပဝဲပှၤကညီဖိန့ၣ် vote ဘၣ်. ပှၤမ့ၢ် vote vote ဒၣ်ဝဲ ဖဲကကဲထီၣ်တဂၤဝံၤလီၤ ပတခဲဘၣ်. ပတဆိကမိၣ်ဘၣ်. ခဲခဲန့ၣ် ခီဖျိလၢယထံၣ်ဒၣ်ပှၤကညီဒီဒူၣ်အထၢ လဲၤလီၤလၢ social media အဖီခိၣ် တဲလီၤလၢ social media အဖီခိၣ်လၢကဘၣ် vote က တုၤဒၣ်လဲာ်လၢမုၢ်ဂၢ်ဖါတံၢ်တနီၤနီၤန့ၣ် အသးပှၢ်လံလဲၤ vote ဂ့ၤဒိၣ်မး. ဘၣ်လဲၣ် တၢ်အိၣ်မူတစိၤလၢသုသးသုအိၣ်လၢကီၢ်သူလ့ၤအပူၤအနံၣ် 30, 40, 50, 60 သုတ vote ဘၣ်ကီၢ်ခိၣ် သုတ vote ဘၣ်သုခိၣ်သုနၢ်လၢသုကစၢ်နီတခီခီဘၣ်. အိၣ်ဒီးတၢ်လၢပှၤကစၢ်တီၣ်ထီၣ်လၢပှၤကစၢ်သးလၢပှၤဘၣ်သုဘၣ်လဲၤကိးညီလၢသုးခိၣ်လီၤ. ပှၤကစၢ်တီၣ်ထီၣ်လၢပှၤကစၢ်သးလၢသုဘၣ်ကိးညီလၢအဝဲဒၣ်ခိၣ်နၢ်လီၤ. အဃိသတးန့ၣ် ဂ့ၤဒိၣ်မးလီၤ. အဝဲဒၣ် မၤအါထီၣ် မၤအါထီၣ် အဘၣ်လဲၣ်န့ၣ် ထံဖိကီၢ်ဖိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ကြၢးကွၢ်လိဝဲဒၣ်ပှၤ ထံဖိကီၢ်ဖိတဂၤတၢ်ခွဲးတၢ်ယာ်န့ၣ် မ့ၢ်မနုၤလဲၣ်. ထံဖိကီၢ်ဖိတဂၤ ကြၢးမၤတကြၢးမၤကြၢး vote တကြၢး vote န့ၣ် လၢတၢ်ဂ့ၢ်မနုၤလဲၣ် ကကွၢ်လိပှၤ နကွဲၤထူဝ့ နလဲၤပာ်ထီၣ်လၢလီၢ်ခၢၣ်သးအပူၤန့ၣ် ကွဲၤထူဝ့တၢ်ဒိၣ်မူအဝဲဒၣ်ဖီဒိၣ်တၢ်လီၤကတၢ်တဒူၣ်န့ၣ်နီၤ ထံဖိကီၢ်ဖိ လၢကလဲၤဆွံမဲ မ့ၢ်ပှၤတဒူၣ်န့ၣ် အမဲဘိန့ၣ်မး အကအိၣ်ဝဲဒၣ် empty လီၤ. မဲတဖျၢၣ်မးတအိၣ်ဘၣ်ဝဲန့ၣ် အဃိသတးန့ၣ် အဝဲသ့ၣ်ဘၣ်ဃုထၢဘံၣ်ဃုထၢဘၢလီၤအသး ဝံၤန့ၣ် ပှၤမ့ၢ်နၢၤလံန့ၣ် ဟးဒွဲၣ်အူထီၣ်ဝဲလၢမဲခဲလၢာ်ခဲဆ့ အဃိသတးန့ၣ် ယကတဲသု တၢ်မ့ၢ်တၢ်တီလၢကီၢ်သူလ့ၤအပူၤန့ၣ် အတအိၣ်ဘၣ်. တၢ်လၢတၢ်မ့ၢ်တၢ်တီန့ၣ် ကီၢ်သူလ့ၤအပူၤန့ၣ် နမ့ၢ်တၢ်မ့ၢ်တၢ်တီအိၣ်လၢလွံၢ်ပျၢ်ကထါ နမၤပၠးစၢ်တၢ်မ့ၢ်တၢ်တီ နတကဲဘၣ်ခိၣ်နၢ်တုၤလၢအနံၣ် 50 အနံၣ် 30, 40 နကထံၣ်ဘၣ်လၢနလံၤစိၤဖိစိၤဘၣ်. နဖိကဲထီၣ်ပှၤဒိၣ်ပှၤကူၣ်ဘၣ်ကူၣ်သ့ နတသ့ၣ်ညါဘၣ်. အဘၣ်လဲၣ် ပှၤကျဲၤဝဲနၤဝံၤလၢထုး နကဲတၢ် နကဲနမၤတၢ်မ့ၢ်တၢ်တီအဃိသတးန့ၣ် အဃိန့ၣ် ပှၤကညီဖိ ဂုာ်ကျဲးစၢးမၤမ့ၢ်အါ တမ့ၢ်ထဲလၢကီၢ်အမဲရကၤတဘ့ၣ်ဘၣ် Canada စ့ၢ်ကီးဂုာ်ကျဲးစၢးပၠး Europe စ့ၢ်ကီးဂုာ်ကျဲးစၢး England စ့ၢ်ကီးဂုာ်ကျဲးစၢး Australia စ့ၢ်ကီး သုတၢ်ခွဲးတၢ်ယာ်မ့ၢ်အိၣ်လၢသုကဃုထၢသုကီၢ်ခိၣ်န့ၣ် လဲၤမၤ ဒီးတဲပၠး မၤပၠး ပဝဲပှၤကမျၢၢ်သ့ၣ်တဖၣ်န့ၣ် ကဘၣ်ကြၢးကွၢ်လိပှၤ ဒီးကကွၢ်လိအါထီၣ်ပှၤ လၢတၢ်ခွဲးတၢ်ယာ်လၢအဝဲသ့ၣ်ကြၢးဒိးန့ၢ်ဘၣ်ဝဲဒၣ်န့ၣ် အအံၤသုဆိကမိၣ်နဲနသု နကွဲၤထူဝ့ နတီနံ ဟးလူၤတီဆါအီၣ်လၢ federal တခါန့ၣ်, အအံၤန့ၣ် NUG မ့ၢ်ကဲထီၣ်ဘၣ်သးပဒိၣ်လၢကီၢ်ပယီၤဒီတဘ့ၣ်အပူၤ, မ့ၢ်အီၤလဲၣ်မ့ၢ်ကဲပဒိၣ်လၢကီၢ်ပယီၤဒီတဘ့ၣ်အပူၤလၢ federal တဖျၢၣ်န့ၣ်, ယပှၤကညီဖိလၢကလဲၤဆွံဘၣ်မဲလၢ နေပြည်တော် န့ၣ် ကအိၣ်နအိၣ်ပှဲၤဂၤလဲၣ်. ကအိၣ်ဝဲဒၣ်ကွဲၤထူဝ့အဆွေမျိုး, ဖုဘီအဆွေမျိုး, ရီစက့ၤအဆွေမျိုး, ထူထူလဲအဆွေမျိုး, ကၠီနံၤအဆွေမျိုး, ကအိၣ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ပှၤကညီလၢလိၣ်ဘၣ်ဝဲဒၣ်တၢ်သဘျ့လီၤတံၢ်လီၤဆဲး, ပှၤကညီလၢလိၣ်ဘၣ်ခိၣ်နၢ်လၢအတီအလိၤသ့ၣ်တဖၣ်န့ၣ်န့ၣ်, တမ့ၢ်လၢကလဲၤဆွံဘၣ်မဲဘၣ်. အဘၣ်လဲၣ်, တၢ်တူၢ်တအိၣ်ဘၣ်. ပှၤတဟဲသုတၢ်ခွဲးတၢ်ယာ်ထဲသိးဘၣ် နဟါ, တိၢ်နီၣ်ဃာ် ပှၤကညီဖိ, ခဲခဲအံၤန့ၣ် ကွဲၤထူဝ့ဖးတီနံၤခံဒုန့ၣ်, ဟးတီဆါတီဆါလၢ federal ခံဖျၢၣ်န့ၣ်, federal behind the federal န့ၣ်မးန့ၣ် မ့ၢ်အနၢ်ပၢၢ်ဝဲက့ဧါ, မ့ၢ်အသ့ၣ်ညါဝဲက့ဧါ, ကွဲၤထူဝ့သ့ၣ်ညါလီၤတံၢ်, ဘၣ်ဆၣ်သနာ်က့န့ၣ်, ကွဲၤထူဝ့န့ၣ် အကဘၣ်ဒိးကဲဝဲဒၣ်ကီၢ်ပယီၤဒီတဘ့ၣ်န့ၣ် သုးတဖုဃီအဃိန့ၣ် ကွဲၤထူဝ့ကဘၣ်မၤလီၤ. လၢတၢ်န့ၣ်အဖီခိၣ်န့ၣ် ကွဲၤထူဝ့ခဲခဲအံၤန့ၣ်မး, ပှၤတလူၤပိာ်အခံကိးဂၤဒဲးဘၣ်န့ၣ် ဘၣ်အီသံးကိးဟါဒဲး, အသးဆူးလၢလၢပှၤတပိာ်အခံဘၣ်. တၢ်ဒိၣ်မူပိာ်အခံ, ပဒိၣ်ဆၢဂ့ၤန့ၣ် ပိာ်အခံ, ရီစက့ၤပိာ်အခံ, ဘၣ်ဆၣ်သနာ်က့လၢသုးတကပၤန့ၣ် တပိာ်အခံဘၣ်န့ၣ်, ကွဲၤထူဝ့ဘၣ်အီမံသးလၢသံးကိးနံၤဒဲးကိးနၤဒဲး. ဝံၤဖဲအယ့ပူၤန့ၣ်မး, ထူထူလ့လ့လၢ NCA ခိၣ်သံၣ်, လၢပၢနုာ်ဝဲဒၣ်ဖုမူထူစ့ဖိလၢဘၣ်လဲၤဆၢမံၤဘၣ်မၤမတၤဒ်န့ၣ်, မတၤဂၤလဲၣ်. ထူထူလ့, ခဲခဲအံၤနာ်က့န့ၣ်, ခီဖျိလၢမၤတၢ်ကမၣ်တခါဝံၤတခါ တခါဝံၤတခါအဃိန့ၣ်, ထူထူလ့အီၤဒီး, နောက်ဆုံးအခြေအနေလံနီၤ, ဘၣ်လဲၣ်, တၢ်လဲၣ်တၢ်အီၣ်တူၢ်အီၣ်ကျိၤကမျၢၢ်ထံဖိကီၢ်ဖိ, မုၣ်ကမဲဖိဃဲမဲာ်ထံ ပှၤဖှီၣ်ဖိအမဲာ်ထံသ့ၣ်တဖၣ်န့ၣ်မး, နဖၢတူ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 လီၤဒ်န့ၣ် ကဲထီၣ် cancer. ဖု Johnny ဝဲတကွၢ်ဘၣ်မး, ကဲသိး Johnny သ့ၣ်န့ၣ်, မ့မ့ၢ်လၢပှၤကညီပတီၢ်မုၣ်ဖိ, တမၤအၢမၤသီတၢ်နီတဘျီဘၣ်, သံဖးယံာ်လံနဝၤ, သံဖးယံာ်လံ, အတအိၣ်မူတုၤလၢနံၣ် 70 ဘျဲၣ်ဘၣ်. ခီဖျိလၢပှၤသ့ၣ်တဖၣ်န့ၣ် ဘၣ်တူၢ်ဝဲဒၣ်အဂိၢ်, ဘၣ်တူၢ်ဝဲဒၣ်တၢ်ကီတၢ်ခဲတၢ်မၤအၢမၤသီလၢအပူၤကွံာ်လၢ မၤဟးဂီၤဘၣ်ဝဲဒၣ်ဂီၤပိာ်မုၣ်မ့ၢ်ဂ့ၤ, မၤအၢမၤသီဘၣ်အပှၤကလုာ်မ့ၢ်ဂ့ၤ, မုၣ်ကမဲဖိဃဲဘၣ်ဟီၣ်လၢအဃိမ့ၢ်ဂ့ၤ, လံာ်ဘဲၣ်နၤအီၣ်တထံၣ်ထံၣ်, ဟၢဖၢဆါအစးအံၤအီၣ်တထံၣ်ထံၣ်, ခဲခဲအံၤန့ၣ်, ဖု Johnny နာ်က့ နောက်ဆုံးအခြေအနေပါပဲရှင် လၢတနောက်ဆုံးဒံးဘၣ်တက့ၤလၢလွံၢ်ဖျၢၣ်တထါဘၣ်န့ၣ်မး, နသုသ့ၣ်ညါ, ပှၤယွ့ပာ်သုးခိၣ်ကျၢၢ်အီၤဒီးဝံၤလံ အခံအီၤဒီးဝံၤလံ အသၢအီၤဒီးဝံၤလံ အခံဝံၤလံ အခိၣ်ဝံၤလံနဝၤ, အါန့ၣ်န့ၣ် မတၤတဂၤလဲၤယွ့လီၤ, ကမျၢၢ်သ့ၣ်ညါထွဲဧါ, ကမျၢၢ်ယွ့ဘၣ်က့ၤဧါ, ဟါ တၢ်ခဲလၢာ်ခဲဆ့လၢပခိၣ်ပနၢ်မၤန့ၣ်မး, မၤခူသူၣ် မၤခူသ့ လဲၤခူသူၣ် လဲၤခူလံာ်လဲၣ်, မ့ၢ်လၢန့ၣ် မ့ၢ်တဲတၢ်လၢ social media ပူၤလၢပှၤကမျၢၢ်ဒီဒူၣ်အကျါန့ၣ် လံာ်လဲၣ်လဲၣ်, လၢကတဲတၢ်မ့ၢ်တၢ်တီလၢကမျၢၢ်ဘၣ်သးနၢ်ဟူန့ၣ် တအိၣ်နီတမံၤမံၤဘၣ်. ဘၣ်ဆၣ်သနာ်က့ ထူထူလ့န့ၣ် အိၣ်လၢအမွ့စါသးအိၣ်တဂၤဒံး, အပၢ်မ့ၢ်တအိၣ်လၢၤဘၣ်နာ်က့ အမွ့စါသးဂၤန့ၣ် ကပိာ်ထီၣ်အခံ, အမံၤလၢအဲၣ်ကလုာ်စ့, ဟၢဖၢတူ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 , အဝဲန့ၣ်သ့ၣ်ဟၢဖၢတူယဲလီၤ ပှၤတဒူၣ်န့ၣ်မး, ယကတဲသု, ယကတဲသုနီၤ ခိၣ်နၢ်လၢလၢအီၣ်တူၢ်အီၣ်ကလိၤအကမျၢၢ်ထံဖိကီၢ်ဖိန့ၣ် အဟၢဖၢတဆံးနီတဂၤဘၣ်. အိၣ်ကနဲဟၢဖၢတူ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 လဲလဲလီၤ. ထူထူလ့န့ၣ် အခီၣ်ဖုၣ်ဖုၣ်ဖိ, အဟၢဖၢတူတူ, အဖိခွါလၢအဲၣ်ကလုာ်စ့လၢလၢကွၢ်ဖိန့ၣ်ဝဲနာ်က့ ဟၢဖၢတူတူတူခီၣ်ဖုၣ်ဖုၣ်ဖိ, ခံအီၤဒုတအိၣ်ဘၣ်, တူဝံၤန့ၣ်ဟၢဖၢလဲလဲလီၤ. ကွဲၤထူဝ့တဂၤန့ၣ်ဒီးနာ်က့ တူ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 , ခီၣ်ဖုၣ်ဖုၣ်ဖိ, မဲာ်ဟ့ၣ်ဟ့ၣ်, အဘၣ်လဲၣ်, ပှၤခိၣ်နၢ်လၢအီၣ်ကမျၢၢ်ထံဖိကီၢ်ဖိတၢ်တဘၣ်ဘၣ်တဒူၣ်န့ၣ် အပိာ်စၢ်အိၣ်ယဲန့ၣ်လဲလဲ, နကွၢ်ဖုကၠီနံၤ, မဲာ်လီၤမှဲနါလီၤမှဲလၢပျီထံၣ်အလဲၤလီၤလၢသုးက့နွံအိၣ်တဘျီလဲၤလီၤထံၣ်လိာ်သးလၢကမျၢၢ်ထံဖိကီၢ်ဖိန့ၣ် တၢ်လၢဖုကၠီနံၤန့ၣ် ပှၤဒိးထီၣ်အီၤလၢလၢ အဝဲဒၣ် သုးခိၣ်ကျၢၢ်န့ၣ် တမ့ၢ်တၢ်နီတမံၤမံၤဘၣ်. ဖုကၠီနံၤန့ၣ် မတၤတဂၤဒိးဂဲၤကလံၣ်အီၤလဲၣ် နသုသ့ၣ်ညါ. ဖုကၠီနံၤအလီၢ်ခံန့ၣ် အိၣ်ဝဲဒၣ်အီမီၤအ့, ထူထူလ့, ရီကၠၢခံ, ဖီဒိၣ်, တၢ်ဒိၣ်မူ, NCA ခိၣ်သ့ၣ်ခိၣ်နၢ်တဒူၣ်န့ၣ်လီၤ. ပာ်ထီၣ်ဒၣ်ဖု Johnny ဘၣ်လဲၣ် အသ့ၣ်ညါဒၣ်, တၢ်လၢ Johnny န့ၣ် တသ့ၣ်ညါထံရူၢ်ကီၢ်သဲးနီတမံၤမံၤဘၣ်. နလဲၤတဲအီၤ federal တနၢ်ပၢၢ်ဘၣ်, နလဲၤတဲအီၤ independent တနၢ်, အဂဲၤထံဂ့ၢ်ကီၢ်ဂ့ၢ်မးတသ့ဘၣ်. အအံၤတီနံၤကိးနံၤဒဲး တီနံၤထီၣ်တီဆါအီၤလၢ federal တဖျၢၣ်လၢအခိၣ်သၣ်ဃံလိၤန့ၣ်, နဆိကမိၣ်နဲ Johnny သ့ၣ်ညါန့ၣ်, Johnny နၢ်ပၢၢ်အခီပညီန့ၣ်, Johnny တနၢ်ပၢၢ်တၢ်နီတမံၤမံၤဘၣ်. ပှၤကွၢ်ဒၣ်လၢ Johnny န့ၣ် ထ့ဝဲသုးက့ 7 နံၣ်, Johnny န့ၣ် ပှၤဒိးတရံးအီၤလၢမူခိၣ်အီၤဒီးန့ၢ်ဝဲ ဒိးတရံးလၢဟီၣ်ခိၣ်လာ်အီၤဒီးန့ၢ်ဝဲ ဒိးသံအီၤဒီးန့ၢ်ဝဲ ဒိးမူအီၤဒီးန့ၢ်အဃိသတးန့ၣ် ပှၤပာ်ထီၣ်အီၤဃီ. ခိၣ်နၢ်လၢပှၤအူတရံးမ့ၢ်တန့ၢ်ဘၣ်န့ၣ် ပှၤတလဲၤပာ်ထီၣ်အီၤလၢတၢ်ခိၣ်တၢ်နၢ်နီတဘျီဘျီဘၣ် တိၢ်နီၣ်ဃာ်လၢ KNU တၢ်ကရၢကရိအပူၤန့ၣ် အအံၤန့ၣ် အသ့ၣ်ညါဒၣ် Johnny န့ၣ် ဘူးထီၣ်ကသံ, ဖု Johnny န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်ဖးယံာ်လံ, အတသံဘၣ်န့ၣ် ခီဖျိလၢအမၤအၢမၤသီတၢ်အါန့ၣ် အဘၣ်တူၢ်ဝဲဃီလီၤ. အဃိန့ၣ် ဖဲန့ၣ်အဖီခိၣ်န့ၣ် ကဲသိးဒီးဖုဘီန့ၣ် ပကၠီၤဝဲဒၣ်ဖုနဒါခံတဂ့ၤန့ၣ် ကွဲန့ၢ်လွဲန့ၢ်ဝဲ တဲအၢတဲသီ တၢ်လၢဖုဘီန့ၣ် သုဆိကမိၣ်နဲ အသးလဲၤလၢ NUG မ့ၢ်ဂ့ၤ အသးလဲၤလၢ NCA ကျါမ့ၢ်ဂ့ၤန့ၣ် လၢမနုၤ ဖုဘီန့ၣ် ဘၣ်တၢ်ကိးန့ၢ်အီၤလၢရဲၣ်, ဖုဘီန့ၣ် အဘၣ်ရဲၣ်. နကွၢ်စၢ်ဖုဘီန့ၣ် တဘျီညါအံၤ ကဲမ့ၢ်သးအီၤဒီးကဲက့ၤ ပှၤဒိးဂဲၤကလံၣ်လၢမုၢ်ထီၣ်အီၤဒီးဂဲၤကလံၣ် ပှၤဒိးဂဲၤကလံၣ်လၢမုၢ်နုာ်အီၤဒီးဂဲၤကလံၣ်, ဖုဘီန့ၣ် အိၣ်မူယဲန့ၣ်ပှဲၤဘျီလဲၣ်. တၢ်လၢဖုဘီန့ၣ် ပှၤအူဝဲ, ပဘၣ်လၢရဲၣ်, အဘၣ်လၢမတဂၤရဲၣ်လဲၣ်. ယတဲလၢပှၤအူသံဘၣ်နီၤ, ပှၤအူပှၤညီဘၣ်မဲာ်ဘၣ်နါတဒူၣ်န့ၣ်, မတဂၤလဲၣ်, အိၣ်ဝဲဒၣ်ယၤနၤန့ၣ် အဃိသတးန့ၣ် ကဲသိးဒီးဖုဘီန့ၣ် အသးကလဲၤလၢကဲသိးယၤနၤသ့ၣ်သး, အသးကလဲၤကဲသိးဒီး ရီကၠၢခံသ့ၣ် ဖီဒိၣ်သ့ၣ် တၢ်ဒိၣ်မူသ့ၣ်န့ၣ် ပှၤဒိးထီၣ်လၢခံ, ဝံၤန့ၣ်ခဲခဲပှၤကဒိးထီၣ်တၢလၢတၢ်ဂ့ၢ်မနုၤလဲၣ်. ဖုဘီဝဲဒၣ်ပှၤကွဲအီၤန့ၢ်လံဧါ. ဖဲပှၤကတဲန့ၣ် မ့ၢ်ဂ့ၤန့ၣ်မၤခီ မ့ၢ်ဂ့ၤန့ၣ်မၤခီဘျီအဃိသတးန့ၣ် ပှၤပျဲထီၣ်ဖုဘီကနၤန့ၣ် အနီၢ်ကီၢ်န့ၣ် Johnny န့ၣ် အကံၢ်အစီမးတအိၣ်ထဲသိးဖုဘီဘၣ်. ဘၣ်မနုၤအဃိသတးလၢဖုဘီန့ၣ် ဘၣ်ပာ်လၢခံလဲၣ် လၢအပူၤကွံာ်န့ၣ် ခီဖျိလၢပှၤသ့ၣ်ညါ ဖုဘီမ့ၢ်ထီၣ်ဘၣ်ဖုးတၢဖဲန့ၣ်န့ၣ် အကတူၢ်လိာ်ဘၣ်ဖုးနဒါမၠးဒီး ကမၤသကိးဘၣ်တၢ်လၢ KTLA ဒီး နဒါမၠးတလီၤမၢ်ဘၣ်ဒီး ပှၤဘၣ်ကူၣ်ဘၣ်ဂီၤအဃိန့ၣ် ပှၤဒိးပာ်ထီၣ်ဒၣ်လၢပှၤတကျၢၤသံတကျၢၤခီထံရူၢ်ကီၢ်သဲးတပံတကၠီၣ်ဘၣ်တဂၤန့ၣ် ဃဲ ဘျီပှၤဒိးဂဲၤကျံၣ်တၢ်မုၢ်ထီၣ်ထံၣ်မုၢ်နုာ်ထံၣ်ပှၤအူတရံးဒၣ်ဝဲဒၣ် အန့ၣ်န့ၣ် KNU အဂဲၤထံရူၢ်ကီၢ်သဲး အန့ၣ်န့ၣ် KNU အဂဲၤထံရူၢ်ကီၢ်သဲး ယကတဲသု, သုမ့ၢ်နာ်အီၤဒီးသုခိၣ်သုနၢ်ဖီၣ်ဝဲဒၣ် ထံရူၢ်ကီၢ်သဲးလၢမုၢ်မဆါတနံၤညါန့ၣ် နသုကဲဒၣ်ပှၤကညီဖိတစိၤလၢသုသးအံၤန့ၣ် ဘၣ်ဃးဒီးတၢ်ဃုထၢကီၢ်ခိၣ်, တၢ်ဃုထၢခီကီၢ်ဧါ, သုတလဲၤဆွံဘၣ်မဲ သုတဟးဃုထၢဘၣ်တၢ်နီတဘျီဘျီဘၣ် နဟါ. အိၣ်ဒီးတၢ်လၢပှၤကထၢဝံၤန့ၣ် သုကဘၣ်လီၤတၢ်ခိတၢ်သွဲ, ပှၤကထၢဝံၤလီၤန့ၣ် သုကဘၣ်ပိာ်ပှၤခံဂၤသိးဒီးထွံၣ်လီၤ. တိၢ်နီၣ်ဃာ် တၢ်လၢကွဲၤထူဝ့န့ၣ် တဆိကမိၣ်လၢကသူၣ်ထီၣ်ကီၢ်သူလ့ၤနီတဘျီဘျီဘၣ်. ကွဲၤထူဝ့ဘၣ်သးကဲထီၣ်ဘၣ်သးကရၢခိၣ်န့ၣ်, ကွဲၤထူဝ့ဘၣ်သးကဲထီၣ်ဘၣ်သးကရၢခိၣ်န့ၣ် လၢအကမၤလီၤမၢ်ဒၣ်ကီၢ်သူလ့ၤ, အကမၤလီၤမၢ်ဒၣ် ပဝဲဒၣ်ကရင်နိုင်ငံ ထူထောင်ဖို့အတွက် ပျောက်သူလုပ်ချင်တယ်။ အဲဒါကြောင့်မလို့ သူ့ကိုယ်သူရွေးပြီးတော့ ငါဟို သမ္မတဘာတွေညာတွေ နသုသ့ၣ်ညါ တၢ်န့ၣ်ကွဲၤထူဝ့အတၢ်အိၣ်မူ, တၢ်လၢယတဲသုပှၤထးခိၣ်တဖၣ်တဖၣ်, ပှၤနါဒ့ တဖၣ်ကဲသိးဒီးလၢကဲလဲၣ် ကွဲၤထူဝ့ ဘိဟးသ့ၣ်တဒူၣ်န့ၣ် ကဲသိးဒ့ၣ်န့ၣ်, ပှၤနါဒ့ခံမ့ၢ်လီၤဂာ်ဒ့ၣ်န့ၣ် ပှၤသးက့ၣ်, ပှၤနါဒ့ခံတဖၣ်ဒ်သိးထိးတဒူၣ်နာ်က့ ပှၤသးက့ၣ်. အဃိန့ၣ် သုလဲၤကွၢ်ဝဲထူထူလ့နါဒ့ခံ, ဖီဒိၣ်နါဒ့ခံ, ပဒိၣ်ဆၢဂ့ၤနါဒ့ခံ, ရီကၠၢက့ၤ ကွဲၤထူဝ့အိၣ်ညါန့ၣ် နဂိာ်ကွဲလဲၤလဲၤ နပာ်လီၤဝဲတဂၤတဂၤ နခွဲးဆါတဘၣ်ဘၣ်, နမ့ၢ်ပာ်ထဲလၢနါဒ့ခံလီၤ ပာ်အမဲာ်သၣ်တဂ့ၤန့ၣ်, ပှၤတဒူၣ်န့ၣ် ပှၤသးက့ၣ်. ကွဲၤထူဝ့တဲဝဲဝံၤလံဖဲ 2023 အဝဲဒၣ် ဆယ်လပိုင်း န့ၣ် KNLA သုးန့ၣ် ကဘၣ်ကဲထီၣ်ဝဲဒၣ် မင်းအောင်လှိုင် သုးတပူၤဃီ, အတဲဝဲဒၣ်လီတဲစိတခါန့ၣ်မးန့ၣ် ပှၤဖီၣ်ဝဲဒၣ်ချုးလၢကျဲန့ၣ်, အါန့ၣ်န့ၣ် ပှၤရၤလီၤလၢ social media ဖီခိၣ် ပျီပျီရှဲရှဲလီၤ. KNU ခိၣ်နၢ်တၢ်ဟံးန့ၢ်မ့ၢ်ဝဲဂ့ၢ်ဝီနီတမံၤ. မ့ၢ်တဲအီၤဒ်န့ၣ် ယဒုၣ်ယဒါန့ၣ် မီၤစိရိၤမ့ၢ် online လဲၤမၤသကိးလၢမ့ၢ် online တဲသကိးလၢမ့ၢ် online တုၤဒၣ်လဲာ်အကစၢ်သုးကဒိးကဲထီၣ်လၢမ့ၢ် online သုးန့ၣ်, အန့ၣ်တၢ်ကတိၤဝဲန့ၣ်န့ၣ် ကွဲၤထူဝ့ ကစၢ်တဲလၢထးခိၣ်နီၤ. တၢ်လၢကွဲၤထူဝ့န့ၣ် အတဆိကမိၣ်လၢကမၤန့ၢ်ဝဲဒၣ်ပပှၤကညီတၢ်သဘျ့နီတခီခီဘၣ်. လၢသုပာ်အီၤလၢကရၢခိၣ်လၢမုၢ်မဆါတနံၤညါအံၤန့ၣ်, လၢဂုာ်န့ၢ်လီၢ်ဂုာ်န့ၢ်လးန့ၣ်, တၢ်လၢကွဲၤထူဝ့န့ၣ် တမ့ၢ်လၢပှၤကညီလၢ အမၤမၤလၢ ကညီတၢ်ပၢၢ်ဆၢအပူၤဘျီဒီး ကဲထီၣ်ဝဲဒၣ်တဆီတဆီတမ့ၢ်ဘၣ်. တၢ်လၢကွဲၤထူဝ့န့ၣ် ဟဲလီၤထံကီၢ်န့ၣ် လၢကီၢ်ရ့ၣ်ခိၣ်မတၤဒုခိၣ်, မၤတၢ်ကမၣ်ဝံၤန့ၣ် ဖုဘိးမၠးဘၣ်တၢ်နီဟးထီၣ်အီၤ, ဝံၤန့ၣ် မူထူစ့ဖိန့ၣ် ဟဲက့ၤကွဲကဒါအီၤ. အကဲဒၣ်ပှၤကညီတဂၤလၢအမၤကမၣ်ဝဲဒၣ်ကီၢ်သူလ့ၤ ဒီတဂၤညါလၢသုက့ၤကဲထီၣ်ဝဲဒၣ်ကရၢခိၣ်ခဲခဲအံၤန့ၣ်, ဘျီဒီးဟးတီဆါအီၤလၢအ federal တဖျၢၣ်န့ၣ်, ယကတဲသု, ပှၤလဲၤဆ့ၣ်နီၤ, ပှၤလဲၤဆ့ၣ်နီၤ ကတဲသကိး federal, မ့မ့ၢ်လၢကမျၢၢ်ထံဖိကီၢ်ဖိအကမျၢၢ်မဲာ်ညါန့ၣ် လံၣ်ဝဲသ့မး. ပဝဲဒၣ်ခဲခဲအံၤ ပှၤကညီတနီၤကနၣ်ပတၢ်ကစီၣ်နာ်က့န့ၣ် ပတဲ federal န့ၣ် အခီပညီမနုၤလဲၣ်တနၢ်ပၢၢ်ဘၣ်. ပတဲ independent န့ၣ် အခီပညီမနုၤလဲၣ် တနၢ်ပၢၢ်ဝဲဒၣ်ဘၣ်. လၢတၢ်န့ၣ်အဖီခိၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် လံၣ်အီၤဝဲသ့ၣ် ပကလဲၤ federal မုၢ်တနံၤန့ၣ် ပကပၢလီၤပနီၢ်ကစၢ်သး ပကမၤကဲအံၤကဲအံၤကိၢ်တဂ့ၤ, အဝဲဒၣ်ခိၣ်နၢ်န့ၣ်မၤန့ၣ် သုတသ့ၣ်ညါဘၣ်လၢတၢ်ဖီခိၣ်ကဲအံၤကဲန့ၣ်, တၢ်န့ၣ်န့ၣ် သုခိၣ်သုနၢ်က့ထဲသု တၢ်လၢ federal န့ၣ် ဒ်သိးဒီးလၢသုလဲၤဒိးပၢဒိးဆှၢလီၤသုသးလၢ ပယီၤသုးမီၤစိရိၤ ပယီၤတဖုအတၢ်စုဒုၣ်တီၤလိၤဖးလၢ်လီၤ. ယကတဲသု, ခဲခဲအံၤန့ၣ် ပတတဲ, ပကတဲဆိတၢ်တဲယိယိဖိ မ့ၢ်အီၤလဲၤကၢ်စိလံ, နာမည်ဆိုး, ဗမာနာမည်ဆိုးတစ်ဖွဲ့ကတော့ ကျဆုံးသွားပြီပေါ့နော်, ပြောရမယ်ဆိုရင်။ NUG ကတော့ အခုကတော့ hero လိုလို ဘာလိုလိုပေါ့နော်။ မ့ၢ်ဧါ. အအံၤ မ့ၢ်အီၤလဲၣ် ပှၤကညီသုးမီၤစိရိၤလၢအမံၤဟးဂီၤတဖုန့ၣ် လီၤပှီၢ်လံ. NUG ကထီဒါပဒိၣ်လၢမုၢ်မဆါတနံၤညါအံၤ, နသုဆိကမိၣ်ပၠး, သုကလဲၤအိၣ်လၢပယီၤတၢ်ပၢတၢ်ဆှၢအဖီလာ်န့ၣ်, သုမ့ၢ်တန့ၢ်ဝဲဒၣ် ပယီၤတဘၣ်ကညီတဘၣ် တၢ်ခွဲးတၢ်ယာ်တုၤသိးထဲသိးဘၣ်န့ၣ်, နသုဆိကမိၣ်န့ၣ် သုကဆ့ၣ်နီၤတူၢ်ယဲန့ၣ်ဧါ, ဒီးသုကဂဲၤဆၢထၢၣ်ထီဒါကဒါ. ယၤတဂၤအံၤတၢ်ထံၣ်န့ၣ်, သုကဂဲၤဆၢထၢၣ်ထီဒါ 80% ရာခိုင်နှုန်း, 80 ရာခိုင်နှုန်းန့ၣ် သုကထီဒါဒၣ်ဝဲသု ဘၣ်လဲၣ်. သုအိၣ်ထံကီၢ်တဘ့ၣ်ဃီ ပှၤက treat သု ပှၤက ကဟုကယာ်သု လီၤလီၤဆီဆီန့ၣ်မးဒၣ် ပယီၤကလုာ်, သုကဆ့ၣ်နီၤကွၢ်ကဲဒီးဒၣ်သုပှၤကလုာ်ဘၣ်ကီဘၣ်ခဲကဲန့ၣ်ဧါ. သုကအိၣ်ဝဲဒၣ်လၢပယီၤတၢ်စုဒုၣ်တီၤလိၤဖီလာ်ကကဲန့ၣ်ဧါ. သုအိၣ်တကဲဘၣ်. သုကဂဲၤဆၢထၢၣ်ထီဒါကဒီးလီၤ. တုၤလၢသုမ့ၢ်လဲၤလၢ federal လံ သုလဲၤစဲလီၤသုမံၤသုသၣ်လၢကလုာ်ဒူၣ်ဝဲအံၤန့ၣ် ဟဲလၢပှၤလံမၤဝဲဒၣ်လံန့ၣ်, နသုဆိကမိၣ်န့ၣ် သုကထီဒါကဒါ NUG ဂ့ၤ ပယီၤကလုာ်ဒူၣ်မ့ၢ်ဂ့ၤန့ၣ်, သုကဂဲၤဆၢထၢၣ် ရၤထၣ်သုထီဒါကန့ၢ်န့ၣ်, ဟါ အဝဲန့ၣ်န့ၣ် သုကမၤသံအါထီၣ်ဒီးသုပှၤကလုာ်ဒီး, အဝဲန့ၣ်န့ၣ် နသုပှၤကလုာ်ကဘၣ်ဝံထီၣ်ထီၣ်ဒီးစံၣ်ဒီး, သုပှၤကလုာ်စံၣ်အနံၣ် 70 ဘျဲၣ်တဘျဲၣ်ဘၣ်သုဒံးအီၤ, ဟါ, ခဲခဲအံၤနာ်က့ဒီး စံၣ်ဒီးလံ. အန့ၣ်န့ၣ် ကွဲးထူဝဲလၢဖးတီနံၤ, တီဆါအီၤဒီး federal တုၤလၢမုၢ်မဆါတနံၤညါအံၤဒံး. အအံၤသုတဲလၢပကလဲၤလၢ မြန်မာနိုင်ငံ ပြည်ထောင်စု ဘာပြည်ထောင်စု နိုင်ငံရေး ဦးတည်ချက်လေးရပ် စီးပွားရေး ဦးတည်ချက်လေးရပ် တၢ်တဒူၣ်အံၤန့ၣ် ခဲကနံၣ်မး NUG ကက့ၤသိကဒါ ဒ်ဦးတည်ချက်တွေပဲ နော်. ကနၣ်မ့ၢ်ထံ မ့ၢ်ယၤအံၤတမ့ၢ်ယဂဲၤထံဂ့ၢ် ယမၤ ယထီၣ်ထံရူၢ်ကီၢ်သဲးကၠိဖျိဘၣ်. ယတဲတၢ်န့ၣ် ခဲလၢာ်ခဲဆ့န့ၣ် အကဲထီၣ်သးယၤက့ၤနိကအါနမးဒံးလၢလၢ အတကဲထီၣ်သးဘၣ်ဒံး. နီၣ်ဂံၢ်တၢတခါလၢယတဲသုယိယိဖိလီၤ. NUG မ့ၢ်ပၢတၢ် တဟ့ၣ်သုပှၤကလုာ်တၢ်ခွဲးတၢ်ယာ်ပၢထဲသိးတုၤသိးဘၣ်. သုတဆ့ၣ်နီၤ, သုတနံၤနံၤချၢဘၣ် သုကဘၣ်မၤဒီးတၢ်ပၢဆှၢတဘျီတီလီၤ. မ့ၢ်ဧါ, တၢတခါလီၤဆီဆီ, ပကပဲာ်ထံနီၤဖး လၢအသီတခါကဒီး, ဝဲန့ၣ်န့ၣ် ယိယိဖိလီၤ. ပပဲာ်ထံနီၤဖးတခါန့ၣ် ယိယိဖိလီၤ. ဒီအတိုင်းဆိုရင် ကရင်တော်လှန်ရေး ပျောက်သွားရပြီ ဟုတ်တာပေါ့. နင်က ဖက်ဒရယ်သွားမယ်ဆိုရင် နင့်ရဲ့စစ်သားလည်း သူများစစ်သားဖြစ်သွားပြီ. ဝံၤလၢနကက့ၤထူထောင်တော့ ဖးသဲးမး ကျေးဇူးတင်ပါတယ်ရှင့်. ဖးသဲးမး, ဖးသဲးမးဆိုတာလေ ပိုက်ဆံရတယ်နော်. အလကားမဟုတ်ဘူးနော်. ပိုက်ဆံရှိမှ လာလုပ်လို့ရတာ ဖးသဲးမးဆိုတာ တန်ဖိုးရှိတယ်. နင့်မိန်းမထက် တန်ဖိုး, နင့်မိန်းမထက် တန်ဖိုးရှိတယ်နော်. အဃိန့ၣ် နမိၢ်လံၣ်ပူၤ thank you, thank you for watching. အဃိသတးန့ၣ် သုက့ၤကွၢ်ကဒါနီၤ. ဟဲကွၢ်မ့ၢ်ဧါ, ဟဲကွၢ်မ့ၢ်ဧါ, ပှၤကညီလၢ အဝဲဒၣ်အတစဲးဝဲဒၣ် စကဲမူဘၣ်န့ၣ် ပှၤကညီလၢ NUG အပှၤမ့ၢ်ဂ့ၤ, ပှၤထီၣ်ခး NUG မ့ၢ်ဂ့ၤ, ပှၤထီၣ်ခး KNU မ့ၢ်ဂ့ၤ, ဟဲကွၢ်မ့ၢ်ဧါ. သုကွၢ်မ့ၢ်အါမး ယသးခု, သုကွၢ်မ့ၢ်အါမး တၢ်ပဲာ်ထံနီၤဖးသ့ၣ်တဖၣ်အံၤန့ၣ် သဲးသဲးဒ်သိးဒီးလၢသုသးကိၢ်လၢသုခိၣ်သုနၢ်သ့ၣ်တဖၣ်န့ၣ် အခံကဖျါထီၣ်အဃိသတးန့ၣ် သုဟဲဆိၣ်ယၤလီၤ. ဖးသဲးလၢ ရတယ်, နမိၢ်လံၣ်ပူၤဧါ ရတယ်, ခေါ်ချင်သလိုခေါ်, ကြိုက်သလိုခေါ်, စောက်ဂရုမစိုက်ဘူး. ဒီလောက်ခေါ်တာ ကိုယ်က စောက်ဂရုစိုက်မယ်ဆိုရင် ဒီလောက်ထိ ရပ်တည်လို့မရဘူးရှင့်. နားလည်လား? စမ်းကြည့်စမ်း, လာမစမ်းနဲ့နော်. အဃိန့ၣ် လၢအသီတခါကဒီး ပတဲဒိ ပကလဲၤလၢ federal လံ. ဘၣ်မနုၤအဃိသတးလၢပဘၣ်ခးပယီၤလဲၣ်. ကီၢ်ပယီၤပူၤတဘ့ၣ်လီၤ. ပကလဲၤ federal လီၤ. ပလဲၤညံးလိာ်သးလၢ မင်းအောင်လှိုင်. ခဲခဲအံၤန့ၣ် မင်းအောင်လှိုင်န့ၣ် အဂံၢ်အဘါကၢ်လီၤ. ဒီဒူၣ်, နမၢပၠးစါကလုာ်ဒူၣ်ဖိသ့ၣ်တဖၣ်လဲၤညံးလိာ်သးလၢအီၤန့ၣ် မင်းအောင်လှိုင်ကတဲလၢ မရဘူးဆိုတာ သူမပြောဘူး. အခုက မင်းအောင်လှိုင် ရန်သူဆိုတာလေ ငါတို့ရဲ့တိုင်းရင်းသား မဟုတ်တော့ဘူး. သူတို့ဗမာအချင်းချင်း အာဏာလုနေကြတဲ့အခါ အချင်းနော်, ငါတို့ကရင်လူမျိုးပဲဖြစ်ဖြစ်, တချို့တိုင်းရင်းသားပဲဖြစ်ဖြစ် နားလည်ရမယ်. အမှန်တကယ်ဆိုရင် သူတို့အချင်းချင်းတိုက်လိုက်, တိုက်ကြနော်. NUG နဲ့ မင်းအောင်လှိုင်ကို တိုက်လိုက်, ဗမာအချင်းချင်းတိုက်. နိုင်တဲ့တစ်ဖွဲ့စည်းကို ငါတို့ federal သွားညှိမယ်. ဘယ်လိုလဲ? ငါတို့ပြည်သူလည်း ပြေးစရာလည်းမလိုဘူးနော်. ငါတို့ရဲ့စစ်သားလည်း သေစရာလည်းမလိုဘူး. ငါတို့ရဲ့မြို့လားဗာလား ဖျက်ဆီးစရာလည်းမလိုဘူးလေ. ရှင်းတယ်နော်. ရိုးရိုးလေး တွေးကြည့်လိုက်စမ်း. ရိုးရိုးလေးပဲ တွေးကြည့်လိုက်. လွယ်လွယ်လေးပဲ. အခုက တချို့ KNU တွေကလည်း ဖေရတယ်နော်. သူတို့လည်း ဘာလဲ, သူတို့က ဘာလဲ, သမ္မတဖြစ်ချင်တာလား, ဒါမှမဟုတ်ရင် ဘာအစိုးရနဲ့ ဖြစ်ချင်တာလဲ မသိ. NUG န့ၣ် မၤစၢၤတဘၣ် NUG ခးစၢၤတဘၣ်တၢ် တပံၤ, ပယီၤအချင်းချင်း, ပယီၤအချင်းချင်း အ့ၣ်လိာ်သး, ပယီၤအချင်းချင်း ခးလိာ်သး, မ့ၢ်ဧါ. ပကဘၣ်လဲၤမၤဒိးသံလိာ်သးဝံၤ ပခးတီဆါလၢ federal ဖျၢၣ်န့ၣ်, ဆိကမိၣ်စၢ်, ဆိကမိၣ်စၢ်, က့ၤကွၢ်ကဒါ, အအံၤန့ၣ် ကၠိအီၤဒီးဟးဂီၤ ဟံၣ်အီၤဒီးဟးဂီၤ တၢ်လီၢ်တၢ်ကျဲဟးဂီၤ, ဘၣ်န့ၣ် ဘၣ်ပျးသးလၢဒုးတၢ်ကဲအံၤကဲနုာ်, ကမျၢၢ်အီၤဒုးသံ, ကမျၢၢ်သံလီၤလံ, ပှၤဟဲကွံာ်လီၤကဘီယူၤခွံဂၤ, သံအီၤလံသၢဂၤ, ပာ်ဖှိၣ်ပာ်ဖှိၣ်ကိးနံၤဒဲးန့ၣ် နခူၣ်လီၤကလၢာ်လၢ အအံၤပှၤကညီလၢအမၤ federal ခဲခဲအံၤန့ၣ်မတၤလဲၣ်, ဟါ KNU တဲဒၣ်သးမၤ federal ပကလဲၤလၢ မြန်မာနိုင်ငံ ပြည်ထောင်စု သူ့လူမျိုးဟာ သူ့ပြည်သူလည်း နေ့တိုင်းညတိုင်း သေလိုက်နော်။ ပြည်ထောင်စု ရတဲ့အချိန်မှာဆိုရင် ကရင်တစ်ယောက်မှ မကျန်တော့ဘူး၊ အကုန်လုံး သေကုန်ပြီ။ သူတို့အမျိုးပဲ သူတို့ တချို့ သူတို့အမျိုး ထိုင်းနယ်စပ်မှာနေတဲ့ တချို့ပဲနော်။ ဟို ငါတို့ ကော့တူလေနိုင်ငံလား ကော့တူလေပြည်နယ်လား မရှိ တစ်ယောက်မှ မရှိတော့ဘူး၊ အကုန်လုံး သေပြီ။ အဲ့ဒီအချိန်မှာ အဃိသတးန့ၣ် ခဲခဲအံၤန့ၣ် သ့ၣ်ထံဧါ, ဒၣ်ဘီဒုးတၢ်န့ၣ် ဘၣ်လီၤဘၣ်ဒုးတၢ်လၢ NUG, အဲၣ်စ့ဝါဒုးတၢ်န့ၣ် ဘၣ်ဒုးတၢ်လၢ NUG ဘၣ်လီၤ. အနီၢ်ကီၢ်န့ၣ်န့ၣ် ပှၤကညီလၢမ့ၢ်လီၤကီ မၤလီၤတဲာ်ဒၣ် ပယီၤသုးမီၤစိရိၤန့ၣ် NUG တလိၣ်ဟဲဒုးတၢ်လၢပကျါဘၣ်. ပယီၤတလိၣ်ဟဲဒုးတၢ်လၢပကျါဘၣ်. အဝဲသ့ၣ်အိၣ်လၢအဝဲသ့ၣ်ကစၢ်နယ်စပ်ဒၣ်ဝဲ အဝဲသ့ၣ်ဒုးဝဲသ့ၣ်. ဘၣ်မနုၤအဃိသတးလၢဘၣ်ဟဲဒုးလၢပအိၣ်မးလဲၣ်. ဒီးအမဲရကၤ federal ဆိုတာ ဒီးအမဲရကၤ federal နဲ့ ဗမာပြည်နယ် ပြည်ထောင်စုက မတူဘူး။ ငါတို့ အမေရိကန် federal ဆိုတာ ငါတို့ တိုက်ယူရတယ်။ ဒါပေမဲ့ ငါတို့ မတိုက်ခင်ကတည်းက ငါတို့က declare ourselves independent နော်။ စစ်မတိုက် ကတည်းကနော် စစ်မတိုက် ကတည်းက we declare ourselves as an independent country. အဃိန့ၣ် ပှၤကညီတနီၤန့ၣ်ဒၣ် ဟါ ယူရိနာ်က့ federal အမဲရကၤ federal အမဲရကၤန့ၣ် federal အမဲရကၤန့ၣ် နတဲတၢ်ကျိာ်တကျိာ်လီၤ. Primary language English. နကၠီၣ် passport မတၤဒ်လဲၣ် American passport. နသူစ့မတၤဒ်လဲၣ်, နသူစ့လၢ dollar. အအံၤသုကလဲၤလၢ American ပြည်ထောင်စုန့ၣ် မ့ၢ်က နသုစ့ခိၣ်သၣ်ဃံန့ၣ် သုကပာ်အီၤလၢ အောင်ဆန်း အဂီၢ်ဧါ. သုကပာ်ထီၣ်လၢ အောင်ဆန်းစုကြည် ကလံၤကစ့မးအဂီၢ်ဧါ. နိုင်ငံကို ဖျက်ဆီးနေတဲ့ ကောင်မ။ ဝံၤန့ၣ် မ့တမ့ၢ်ဘၣ်ခီဒ်န့ၣ် ပယီၤကပာ်ထီၣ်န့ၢ်သု ကီၢ်ခိၣ်စီၤဘးအူကၠံအဂီၢ် မုၢ်လၢ်တဂ့ၤ. အဘၣ်လဲၣ်, ကီၢ်ခိၣ်စီၤဘးအူကၠံအဝူထူၣ်မး နတ့ထီၣ်မး ပှၤမၤတတူၢ်လိာ်န့ၣ် သုတၢ်ခွဲးတၢ်ယာ်လၢသုဒုးတၢ်အနံၣ် 70 ဘျဲၣ်အံၤန့ၣ် မ့ၢ်က သုကလဲၤဖီၣ်ပယီၤ passport လၢ်, သုကလဲၤသူပယီၤစ့လၢ်, ဝံၤဒီးသုကလဲၤအိၣ်လၢပယီၤတၢ်ပၢတၢ်ပြးဖးလၢ်ဒီး သုကဟ့ၣ်ပယီၤတၢ်ခိတၢ်သွဲလၢ်. သုတၢ်မုၢ်လၢ်ကွၢ်စိမ့ၢ်အိၣ်တထဲန့ၣ်န့ၣ် ထၢသုးတဂ့ၤ, ခးရၣ်တဂ့ၤ, မၢပယီၤကဒဲကဒဲလူလီၤသးအာဏာခံဖုန့ၣ် ခးလိာ်သးန့ၣ် ကနၢၤဖဲလဲၣ်တဖုလဲၣ်, ညံလိာ်သးလၢတဲယဲသးလၢကလဲၤ federal ဝံၤလံ, ပကဘၣ်သံအလီၢ်ဝါ, ပထံဖိကီၢ်ဖိဘၣ်စံၣ်အလီၢ်ဝါ, ပဖိဒံဖိသၣ်လၢဘၣ်ထီၣ်အစိတထီၣ်ဘၣ်စိဘၣ်အလီၢ်ဝါ, မၤပျုၢ်သုသး လၢညါခါ DKBA လၢ KNU လူလီၤသး ယၤဒူအဆၢကတီၢ်န့ၣ် သုလဲၤစံၣ်လၢ နေပြည်တော် န့ၣ်အီၤ, သုလဲၤစံၣ်လၢဝဲၢ်တကူၣ်န့ၣ် ပယီၤမၤစၢၤနသုက့ၤအီၤ, သုလဲၤစံၣ်တုၤယဲဧါ, ဟါ, ပယီၤကလီၤပှီၢ် ပယီၤသ့ပၠးဝဲအာဏာ, ပယီၤကလီၤပှီၢ် ပယီၤမၤလီၤသးကညီၤဝဲသး သုတပံလၢၤဘၣ်သံ, နီၢ်နီၢ်တဟါညါယတဲတကဲဘၣ်, တဟါညါနီၢ်ယတဲတကဲဘၣ်, နကွၢ်စးလၢယဘၣ်တဲဒၣ်အံၤ, အဘၣ်မတၤဒ်အဃိသတးလဲၣ်, အိၣ်လၢအပျုၢ်အမ့ၢ်စူၣ်အိၣ်တနီၤ, အိၣ်လၢအပျုၢ် NUG အိၣ်တနီၤ NUG န့ၣ် မတၤတဂၤတူၢ်လိာ်အီၤလဲၣ်. ငါတို့တိုင်းရင်းသား ဒုက္ခဖြစ်နေတုန်းက ဗမာလူမျိုးက ဘယ်မှာလဲ။ You are the same မမိုး။ ကျမအခုပြောနေတာ ကျမကော့တူလေ လူမျိုးတစ်ပြည်လုံးအတွက် ကျမပြောနေတာ။ ဗမာလည်းမထောက်ခံဘူး။ ကျမရဲ့လူမျိုးဖျက်ဆီးနေတဲ့ လူတိုင်းကိုလည်းမထောက်ခံဘူးနော်။ နင်တို့က NCA မှ NCA ဖေလိုဖေခါလိုက် ဖေကွဲလက် ဒီလိုပဲလိုက်သွားနော်။ သုဘၣ်က့ၤကွၢ်ကဒါ ကွၢ်ယိယိဖိ ခဲခဲအံၤန့ၣ် အောင်ဆန်းစုကြည်ဘၣ်သး ဟံးဘၣ်သး အာဏာလၢမင်းအောင်လှိုင်ဖီခိၣ် မင်းအောင်လှိုင်တတူၢ်လိာ်ဘၣ် မင်းအောင်လှိုင်တတူၢ်လိာ်ဘၣ် ဝံၤအောင်ဆန်းစုကြည်ပှံထီၣ်တၢ် ပှံထီၣ်တၢ်ဝံၤန့ၣ် မင်းအောင်လှိုင်တဲအီၤ နရွေးကောက်ပွဲလၢဘၣ်ဃးဒီးလၢပှၤရွေး NLD နၢၤတခါန့ၣ် နကဘၣ်က့ၤရွေးကဒါလၢသီဘၣ်လဲၣ် ပှၤမၤမဲကမၣ် အောင်ဆန်းစုကြည်တတူၢ်လိာ်ဘၣ် အောင်ဆန်းစုကြည်တတူၢ်လိာ်ဘၣ်အဃိသတးန့ၣ် အောင်ဆန်းစုကြည်ဟဲထံၣ်လိာ်သးလၢ KNU ခိၣ်နၢ် ဝံၤဘျီဒ်န့ၣ် အဝဲသ့ၣ်က့ၤညံးလိာ်သးဝဲန့ၣ် သ့အာဏာ ထဲထဲန့ၣ်လီၤ. ပယီၤအချင်းချင်းလူၢ်လိာ်သးအာဏာန့ၣ် ပဝဲတိုင်းရင်းသားပကဘၣ်အိၣ် mission ဝဲအံၤခးစၢၤဝဲတၢ် ကၠွလဲလိာ်ဒိလီၤလၢ ကၠွလဲလိာ်ဒိလီၤလၢ video ဘျီဃ့တပှၢ်တၢ်ဆီၣ်ထွဲမၤစၢၤလၢ ပှၤကညီကမျၢၢ်အိၣ် ခဲခဲအံၤပှၤကညီလၢမၤစၢၤဝဲဒၣ် အဲၣ်စ့ဝါမ့ၢ်ဂ့ၤ, ဒးဘီမ့ၢ်ဂ့ၤ, စီၤကီၢ်မ့ၢ်ဂ့ၤ, ဒ်သိးဒီးလၢအဲၣ်ဒိးလၢ NUG ဂံၢ်ဆူၣ်ဘါဆူၣ်ဒီး ကပၢဝဲသ့ၣ်ထံဝဲသ့ၣ်ကီၢ်, ကမၤသကိးတၢ်လၢပယီၤလီၤ. ပှၤကညီလၢဆီၣ်ထွဲတၢ်သ့ၣ်တဖၣ်န့ၣ်မး ဆှၢလီၤပှၤကလုာ်လၢကုၢ်အလီၢ် ကဲသိးဒီးလၢ ဘှဲၣ်မဲာ် ကွဲၤထူဝ့အဖိခွါ ကၠီၤဝါခုၣ်သ့ၣ်တဒူၣ်န့ၣ်, ကဲသိးဒီးလၢ scammer, Facebook ဖးလံာ်ခိၣ်တဒုန့ၣ်, သုက့ၤကွၢ်ဝဲယိယိသးသးဖိ, ဘိးနဂါ ဒုးဒၣ်လၢအကစၢ်တၢ်လီၢ်တၢ်ကျဲ ဒုးပယီၤသုးမီၤစိရိၤလဲလိာ်လီၤ. ဘိးနဂါန့ၣ်ကဲပယီၤလီၤ. BPLA ခဲကဲက့ၤဆီလီၤသးလၢအညါမံၤ, လူၢ်ဘိးနဂါအိၣ်န့ၣ် ကဖီၣ်လိာ်သးစုကခးသကိးတၢ်, ဘၣ်န့ၣ်ဖဲန့ၣ် မဟာမိတ် အဝဲဒၣ်အဖွဲ့အစည်းအိၣ်တဖျၢၣ်န့ၣ် အဝဲသ့ၣ်သၢဖုန့ၣ် ကဒုးဖျိးဒၣ်ပယီၤမင်းအောင်လှိုင်, ပယီၤတော်လှန်ရေးသၢဖုလၢာ် ပှၤက့ၤဒုးမုာ်တၢ်လၢပှၤကစၢ်တၢ်လီၢ်တၢ်ကျဲသ့မုာ်, ပှၤတလိၣ်ဟဲအိးထီၣ်လၢ ကရင်ပြည်နယ်စစ်ဖွင့်ရမယ်, ကရင်ပြည်နယ် မဟုတ်ဘူး, ငါတို့ကရင်ပြည်နယ်စစ်ဖွင့်ခိုင်းတာ, ငါတို့ကရင်ပြည်နယ်ဖျက်ဆီးဖို့သူတို့လုပ်ချင်တာ, ရိုးရိုးလေးတွေးစမ်း ဘၣ်မတၤဒုအဃိသတးလၢ ဘိးနဂါအညါမံၤလၢ ဟီၣ်ပလဲမြို့နယ်လား သူတို့စစ်တိုက်လို့ရတယ်. BPLA လည်း ဟိုမှာလည်း အချိန် သူတို့ပြန်သွားပြီးတော့ စစ်ဖွင့်မယ်. မကြာခင်နော်, မကြာခင် သူတို့ ဘာလဲ စည်းရုံးရေးလုပ်မယ်. သူတို့ meeting လုပ်မယ်. သူတို့ meeting လုပ်ပြီးပြီဆိုရင် သူတို့သုံးဖွဲ့စလုံးက ဗမာတော်လှန်ရေးနော်, မင်းအောင်လှိုင်ကိုတိုက်မယ်, တိုက်ထုတ်မယ်. ဘာဖြစ်လို့ အဲ့ဒီကလံၤကကျစ် လူလင်လူညါ NUG အဖွဲ့အစည်းပဲ တိုင်းရင်းသားတစ်ဖွဲ့စည်းတစ်ဖွဲ့ သွားပြီးတော့ နာမည်ယူနေရတာလဲ? ဟမ်? ပြန်စဉ်းစားကြည့်စမ်း. ခိၣ်နူာ်တအိၣ်ဘၣ်, ပျုၢ်သံကွီၤသံအိၣ်တနီၤဒံး. မ့မ့ၢ်လၢအဝဲသ့ၣ်ဒုးတၢ်ခဲအံၤ declare အသးလၢယၤအံၤ ယကဲ KNU ယအိၣ်ဒီးယပဒိၣ်နီၣ်ဂံၢ် 1, နီၣ်ဂံၢ် 2 ယကလဲၤလၢ independent ကသူၣ်ထီၣ်ထံသဘျ့ကီၢ်သဘျ့, ဝံၤ ဒုး ဒုးဂီၤ, နတီလၢန federal တဖျၢၣ်နကဒုးတၢ်, ပှၤကၠူတိာ်ခီၣ်တိာ်မဲာ်ဘျီၣ်ခီၣ်ကၢ်မုၣ်ကမဲဖိဃဲဒီဒူၣ်လၢတၢ်ဆါဟံၣ်ပူၤန့ၣ်, တကွၢ်ထွဲဘၣ်, ဟးလူၤဃုအါထီၣ်ဝဲဒၣ်ဒံး, လၢကမၤတိၤအါထီၣ်ဝဲဒၣ်အခီၣ်, ကမၤတိၤအါထီၣ်ဝဲစု, ကမၤဘျီၣ်အါထီၣ်ဝဲဒၣ်အမဲာ်သၣ်ချံ သုတလီၤအဲၣ်နီတဂၤအံၤ, ကွၢ်ညါတဂၤတဂၤန့ၣ် လီၤဆါမဲာ်ကိးဂၤ, အန့ၣ်မးန့ၣ်မးတမ့ၢ်လၢဆ့ၣ်နီၤတဲဒၣ်မျက်နှာချင်းဆိုင်ဒံးဘၣ်. ဖဲလဲၣ်မးမိၢ်တဲဒၣ်, အဲၣ်စ့ဝါ, ဒီ 11 လပိုင်းမှာ ကဘီးလား, မြို့သိမ်းမယ်, ဘာမြို့လဲ, အဲၣ်စ့ဝါ ဘာမြို့သိမ်းမှာလဲ. မးမိၢ် သွားမေးကြည့်, အဲၣ်စ့ဝါသိမ်းတဲ့မြို့က ဘာမြို့လဲလို့ သွားမေးကြည့်. ဒီကရင်ပြည်နယ်မှာ ဘာမြို့ အဲၣ်စ့ဝါသိမ်းမှာလဲ. တေတဲ့မြို့ရောရှိလို့လား။ ကော့ကရိတ်ကလည်း အကုန်လုံးဖျက်ဆီးကုန်ပြီ။ မြဝတီကိုဝင်ကြည့်လေ။ နင့်ရဲ့ SC ဝါလက်တစ်ဖက်က နောက်တစ်ဖက်က ပြန်လာပြီးတော့ ပါမလား။ အအံၤ တၢ်လၢ SC ဝါ အဖွဲ့အစည်းန့ၣ် က့ၤအိၣ်လၢ NUG အဖီလာ်လၢထုးလံ။ အဘၣ်န့ၣ် ခဲကဲ KNLA လၢ NUG န့ၣ် အသုးနီၣ်ဂံၢ်န့ၣ် တပူၤဃီလီၤ. ပၢနုာ်ဝဲတပူၤဃီလီၤ. ဒၣ်ဘီသ့ၣ်အသုးနီၣ်ဂံၢ်ထဲလဲၣ်ထဲလဲၣ် အိၣ်လၢ NUG စရီပူၤလၢ်လၢထုးလံ. သုမ့ၢ်တနာ်ယၤဘၣ် သုလဲၤဃ့ကွၢ်ဝဲစရီမး. ပှၤကညီန့ၣ် ကဘၣ်သ့ၣ်ညါလီၤသးပှၤကညီ, ပှၤကညီဒီးပာ်ဒိၣ်ပယီၤ စိတ်တဝင်စားဘၣ်. ပှၤကညီလၢအလဲၤ federal အမၤအကၤ အခုက ဘယ်သူလဲ။ ဗိုလ်ချစ်သူပဲ. ဗိုလ်ချစ်သူကတော့ အခုက federal သွားနေပြီ. KNU ကတော့ လိုက်ပြီးတော့ ဟို ရောင်းနေတုန်းပဲ. တော်တော်လေးကို အရှက်မရှိတဲ့ကောင်တွေ. ဗိုလ်ချစ်သူကမှ သွားနေပြီ. ဗိုလ်ချစ်သူက federal လည်း လုပ်နေပြီ. သူက အခုက federal လုပ်လို့ သူနေတဲ့နေရာတောင်မှ သူများ ဗုံးလာကြဲလို့ မရဘူးလေ. နော်။ ဒီ ထီးစားကောင်တွေကတော့ ရောင်းနေတုန်းပဲ. ပြန်စဉ်းစားကြည့်စမ်း. တော်တော်လေးကို တော်တော်လေးကို ဘာလဲ အညံ့ကောင်းတဲ့ကောင်တွေပေါ့နော်။ ပြောရမယ်ဆိုရင် အညံ့ကောင်းလွန်းလို့ ကိုယ့်ပြည်သူကလည်း ဟို ထမင်းစားမရှိ၊ ထမင်းမရှိ၊ အစားအစာမရှိ၊ ကျောင်းလည်းမရှိ၊ မြို့လည်းမရှိတော့ အကုန်လုံးကုန်ရော။ အဲ့ဒီနေ့ ဒီဟာ BNRA, BPLA ပြီးတော့ MDY PDF နော်။ သူတို့ဟာ ဘာလဲ ဒီမှာ သူတို့ အစည်းအဝေးလုပ်မယ်။ Public group ကို ဖွင့်လိုက်ပါသည်တဲ့ ဝဲဒၣ်နော်။ ဒါမှ တော်လှန်ရေးစိတ်ဓာတ်ဆိုတာ ဒီလိုမျိုး။ ကိုယ်က မင်းအောင်လှိုင်ကို ကျဆုံးအောင် လုပ်ချင်တယ်ဆိုရင် ဘယ်သူ့ကိုမှ တိုင်းရင်းသားကို လိုက်ပြီးတော့ စည်းရုံးစရာမလိုဘူး။ ကိုယ့်ကိုယ်ကို NUG ဘာလဲ အစိုးရဘာတော့ ပြောစရာမလိုဘူး။ နင်နေတဲ့နေရာ နင်တိုက်၊ ငါနေတဲ့နေရာ ငါတိုက်မယ်။ ဒီလိုမျိုး ဟို ဘာလဲ စစ်တိုက်လို့ရတာပဲ။ ဘာဖြစ်လို့ အများအပြား လာပြီးတော့နော်၊ လာပြီးတော့ တလါလား ဘာလား မသိဘူး။ အခုကလည်း သိမ်းပိုက်ထားလည်း အကုန်လုံးပျောက်။ ဟိုလဲန့ၣ် ဒူပလၤယၤကီၢ်ရ့ၣ် ဝဲၤဒၢးဒီးလီၤမၢ်လံ။ နတၢ်လီၢ်တၢ်ကျဲဒီး ကီၢ်ရ့ၣ်ဝဲၤဒၢးသ့ၣ် ကီၢ်ဆၣ်ဝဲၤဒၢးသ့ၣ်တဒူၣ်န့ၣ်, တုၤလၢပှၤဟဲတုၤလီၤလၢ ကဘီယူၤဟဲတုၤလီၤလၢကျိ, ကဘီယူၤဟဲတုၤလီၤလၢဘိန့ၣ်န့ၣ် သတင်းပေးတဲ့လူ မရှိဘူးဆိုရင် သူများ ဘယ်လိုသိမလဲ။ ခဲခဲအံၤန့ၣ် ပှၤကညီ ပကတဲဒီး နသုခိၣ်နၢ်လၢ KNU ပူၤတဘျီ ခဲခဲအံၤန့ၣ် ခဲခဲအံၤန့ၣ် နသု KNU ခိၣ်နၢ်လၢအမၤသကိးလၢ ဝဲဒၣ် KNU ခဲခဲအံၤန့ၣ်နီၤ, သု NUG ခဲခဲအံၤန့ၣ် ကတဲသု, အအဲၣ်ဒိးမၤလီၤမၢ်ဝဲဒၣ်ပှၤကညီဖိ, အဃိန့ၣ် အမၤသကိးတၢ်အဘၣ်လဲၣ်. အမ့ၢ်ဟဲကွဲလီၤဒၣ် NUG လၢအဝဲသ့ၣ်ကျါဘူးဘူးတံၢ်တံၢ် ကဲသိးဒီးခဲခဲအံၤမၤဝဲဒၣ်န့ၣ်, ကဟးဒုးဟးဂီၤဒၣ်ပပှၤကညီကီၢ်ပူၤတၢ်လီၢ်တၢ်ကျဲ, နီၣ်ဂံၢ်တၢ, နီၣ်ဂံၢ်ခံ ကမၤဖှီၣ်မၤယာ်လီၤဝဲဒၣ်ပထံဖိကီၢ်ဖိ, နီၣ်ဂံၢ်သၢ ကမၤလီၤမၢ်ဝဲဒၣ်ပသုးမုၢ်သံၣ်ဘိကယီကယီ, တမ့ၢ်လၢ NUG ကမၤနီၤ, နသု KNU ခိၣ်နၢ်တဒူၣ်န့ၣ် အတၢ်တိာ်ပာ် အိၣ်ယဲန့ၣ်, အဃိန့ၣ် ဟဲမၢလီၤဝဲတဒူၣ်န့ၣ် ဟဲကဲတလးအိၣ် ဟဲမၤဟးဂီၤတၢ်အိၣ်ဘျီန့ၣ် တုၤလၢပဝဲပှၤကညီကီၢ်န့ၣ် ပကီၢ်န့ၣ်အမံၤလဲၣ်, ကီၢ်သူလ့ၤ, တုၤလၢလ့ၤတက့ၤဘျီဒုန့ၣ် ပမၤပှၤညီတနၢၤတသ့နီတမံၤလၢၤဘၣ်, ပဂံၢ်တအိၣ်လၢၤဘၣ်ဘျီန့ၣ်, ဝဲန့ၣ်န့ၣ် ဖဲပှၤကဆဲးလဲၤပှၤန့ၣ် ပှၤဆဲးလဲၤပှၤသ့လံ. အန့ၣ်န့ၣ် ကွဲၤထူဝ့အတၢ်ကူၣ်လၢ ကအီၣ်တူၢ်အီၣ်ကလိာ်ဝဲဒၣ် ကဲသိးတၢ်ဝ့ဖီၣ်ဃံန့ၣ်, အမၤလီၤမၢ်ဒၣ်ပပှၤကညီ, တစဲးဘၣ်တစဲးယဲန့ၣ်, ယတဲနၤ တၢ်လၢကွဲၤထူဝ့အတၢ်ဆါန့ၣ်မး တၢ်လၢကွဲၤထူဝ့အတၢ်ဆါန့ၣ်, တၢ်ဆါလၢအီၣ်ကွဲၤထူဝ့န့ၣ်, မ့မ့ၢ်တၢ်အဲၣ်လူတၢ်ဆါန့ၣ်, တၢ်အဲၣ်လူအတၢ်ဆါအဃၣ်လၢအၢကတၢၢ်, မ့မ့ၢ်တၢ်ညၣ်ဂိၢ်ဃၣ်န့ၣ်, တၢ်ညၣ်ဂိၢ်ဃၣ်လၢအၢကတၢၢ်န့ၣ် ကွဲၤထူဝ့န့ၣ် တၢ်ဆါအီၣ်ကဲကဲန့ၣ်, အဘၣ်လဲၣ်, ခဲခဲအံၤန့ၣ် ပယီၤဟဲလီၤလၢပကျါဟဲဒုးအါလၢပှၤအံၤန့ၣ် တမ့ၢ်လၢတၢ်သူၣ်ဖှံသးညီဘၣ်. ကဲဒၣ်တၢ်သူၣ်အုးသးအုးဖးဒိၣ်တခါညါ, မၤလီၤမၢ်ဝဲဒၣ်, ပပှၤကညီတစဲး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 , ဝံၤန့ၣ်ပပှၤကညီတၢ်လီၢ်တၢ်ကျဲန့ၣ် ဟဲဒိးဒီးပယီၤတစဲးတစဲး ပပှၤကညီန့ၣ် တစဲးတၢ်သဘံၣ်သဘုၣ်ဘၣ်. ပပှၤကညီန့ၣ် ကစွ့သးလီၤတကၢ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 လီၤန့ၣ် တုၤလၢပတၢ်လီၢ်ပစွ့မ့ၢ်လၢာ်ဘျီဒုဒီး ကဲထီၣ်ပှၤကညီ ကဲထီၣ်ဝဲဒၣ်ပယီၤတၢ်လီၢ်န့ၣ်, ကွဲၤထူဝ့မၤသုကဲန့ၣ်, ပလီၢ်သုသး, ခဲခဲသုထီၣ်ကၠိသုမၤမတၤဒ်လဲၣ် သုတၢ်ကူၣ်ဘၣ်ကူၣ်သ့အိၣ်, သိသုခိၣ်နူာ်, တဘၣ်မ့ၢ်လၢ လၢထူလဲၤတဲသု, အဝဲဒၣ် ကညီသးစၢ်န့ၣ် ပကမၤတကဲကတတဲတဲလီၤဒီးသု brainwash တဂ့ၤ. လါထိနာ်က့န့ၣ် တမ့ၢ်ပဒိၣ်လၢအဂ့ၤဘၣ်. လါထိ သမ့ထိ တထိထိတဒူဒူန့ၣ်, ကနၣ်လၢအမံၤန့ၣ်ထိန့ၣ်, တၢ်န့ၣ်ပယီၤ အဝဲသ့ၣ်မ့ၢ်လဲၤလၢကၠိတဖျၢၣ်ဘၣ်တဖျၢၣ် မ့ၢ်တဲဘၣ်ဃးဒီးထံရူၢ်ကီၢ်သဲးမ့ၢ်ဂ့ၤ, မ့ၢ်တဲသုဘၣ်ဃးဒီး federal ပကမၤကဲအံၤကဲန့ၣ်န့ၣ်, ကနၣ်ထီၣ်သုနါကါ ခံကပၤလၢာ်လၢသးဖှံးထီၣ်တၢ်သးဝံၣ်ဖးဒိၣ်န့ၣ်, အဘျုးအဖှိၣ်တအိၣ်ဘၣ်. အဘျုးအဖှိၣ်တအိၣ်ဘၣ်. ပှၤတဒူၣ်န့ၣ် ပှၤဟးတီဆါအီၣ်ဝဲဒၣ် ပယီၤ နိုင်ငံရေးဦးတည်ချက်လေးရပ်, ဝံၤန့ၣ် နိုင်ငံတော်မး နိုင်ငံတော်လီၤ ပှၤတဒူၣ်န့ၣ်, အဝဲသ့ၣ်တကျၢၤထံရူၢ်ကီၢ်သဲးဘၣ် တမ့ၢ်ဘၣ်ကျၢၤ အဝဲသ့ၣ် ကလဲၤလၢမဲာ်ညါလဲၤတန့ၢ် ကဆိးလီၢ်ခံဆိးတန့ၢ်လၢၤဘၣ်အဃိသတးန့ၣ် တၢ်မၤလၢကဘၣ်မၤဝဲဒၣ်န့ၣ် ကဘၣ်မၤဝဲဒၣ်လီၤ. အဃိန့ၣ် ပှၤကညီန့ၣ် တဘၣ်အီပီလၢၤဘၣ်. ဒးဘီဘၣ်သးကွၢ်ဒ်သိးမ့ၢ်သးကွၢ်ဒၣ်ဝဲ, အဲၣ်စ့ဝါဘၣ်သးကွၢ်ဒ်သိးမ့ၢ်သးကွၢ်ဒၣ်ဝဲ, ပှၤကကိးဝဲသ့ၣ်လၢစယၤ ပှဲၤနံၣ်လဲၣ်. ဟုတ်တယ်လေ, ရခိုင်က PDF တွေကို လုံးဝလက်မခံဘူး။ ဘာဖြစ်လို့လဲ။ သူတို့က ပြတ်သားတယ်။ သူတို့နေရာ သူတို့ပြန်လိုချင်တယ်။ ငါတို့ရဲ့ KNU တချို့ခေါင်းဆောင်တွေကတော့ ပြန်မလိုချင်ဘူး။ ရောင်းစားချင်တာ။ ရောင်းတာလည်း ကုန်တော့မယ်လေ။ ဒီတပ်မဟာ 4 မှာ ကွယ်ထူဝင်း ရောင်းတာ ကုန်ပြီ။ အဲ့ဒါကြောင့်မလို့ KTLA ဘယ်နေရာပဲနေနေ သူမကြိုက်ဘူး။ ဘာဖြစ်လို့လဲ။ သူရောင်းထားပြီးသားလေ။ ဒီလောက်ထိ ဆိုးတာ။ ဒီခေါင်းဆောင်တွေက လၢကမၤဂ့ၤထီၣ်ထံ ကမၤဂ့ၤထီၣ်ကီၢ် ကမၤလဲၢ်ထီၣ်တၢ်လီၢ်တၢ်ကျဲဒ်သိး ထံဖိကီၢ်ဖိကမၤအီၣ်မၤအီသ့တမ့ၢ်ဘၣ်. စံးဘှါယဲကျဲမ့ၢ်အိၣ်တစဲးန့ၣ် ဆါလီၤဝံၤလံတၢ်လီၢ်တခါန့ၣ်, တၢ်ခါန့ၣ် မၤအီၣ်စံးဘှါယဲသ့ဆါလီၤဝံၤလံ. အအံၤခဲခဲအံၤန့ၣ်မး, လၢသုးက့ယဲၢ်န့ၣ် ပှၤခူၣ်ထူခူၣ်လွဲလဲလိာ်, သုဆိကမိၣ်န့ၣ် ပှၤခူၣ်ထူခူၣ်လွဲတဒူၣ်န့ၣ် ပှၤကညီဧါ, ပယီၤဖဲန့ၣ် တရိးဖဲန့ၣ်, ယိၤဖဲန့ၣ်, မ့မ့ၢ်လၢပှၤကညီန့ၣ် အိၣ်ထဲလၢပှၤကညီခိၣ်နၢ်လီၤ. ကမျၢၢ်မးတအီဘၣ်ပိာ်ခံဘၣ်. တၢ်လၢကီၢ်သူလ့ၤတၢ်လီၢ်, ကီၢ်သူလ့ၤကစၢၢ်, ကီၢ်သူလ့ၤထံကျိလၢအိၣ်လၢကီၢ်သူလ့ၤအပူၤန့ၣ်, ဘၣ်ဆဲးလၢပဝဲပှၤကညီဖိကိးဂၤဒဲးလီၤ. အတဘၣ်ဆဲးထဲလၢ ခိၣ်နၢ်လၢအီတံၢ်အီကလိာ်တၢ်တဒူၣ်န့ၣ်ဘၣ်. လီၤဆါမဲာ်ညါန့ၣ် လီၤဆါသးပၠးန့ၣ်, ပှၤတဒူၣ်အံၤမး, အလီၤဆါမဲာ်နါနမးန့ၣ်လၢ နဘှဲၣ်လီၤနမဲာ်သၣ်ချံပူၤလၢမှံၤသၣ် ကမူၣ်အဝီၤကၠီၣ်ဒံးတဲသု, ဖးလီၤဆါမဲာ်, ပှၤတဲသုတၢ်အ့န့လၢမ့ၢ်အီၤ နကလဲၤအ့န့မ့ၢ်အီၤလဲၤဖဲလဲၣ်, မ့ၢ်အီၤလဲၤန့ၣ် ယောက်ျားပီသ, ငါလုပ်မယ်ဆိုရင် လုပ်မယ် လုပ်တာပဲ. မ့ၢ်အီၤလဲၤန့ၣ် ကွဲးထူဝ့အကွဲးထူဝ့ ပိုဆိုးတယ်ရှင်. ဒီမှာ တၢ်မၤလၢမၤကွဲး ထူဝဲ ရောင်းစားတာ ကုန်ပြီ. Gas လေးလား ဘာလား, ကွဲးထူဝဲ ရောင်းတာ ကုန်ပြီ. သုးက့သၢန့ၣ် ပဒိၣ်ဆၢဂ့ၤ ကွဲးထူဝဲအသိၣ်တဂၤန့ၣ် ကရၢခိၣ်ခံန့ၣ် ခူ, အဝဲသ့ၣ်န့ၣ်မၤမနုၤ, ခူၣ်ထူ, ခဲခဲအံၤန့ၣ်မ့ၢ် သုးက့ကိးဘ့ၣ်ဒဲးန့ၣ်မ့ၢ် ယကတဲသုလီၤနံၤတခါ နဟးကိးဘၣ်ထံကီၢ်ကိးဘ့ၣ်ဒဲးနီၤ, ထံကီၢ်ကိးဘ့ၣ်ဒဲး, လၢညါခါနာ်က့ သုးက့ကိးဘ့ၣ်ဒဲးန့ၣ် အိၣ်လၢသ့ၣ်ပှၢ်ခိၣ် အိၣ်လၢသ့ၣ်ပှၢ်, ခဲခဲအံၤန့ၣ်မ့ၢ် သုးက့တၢတုၤလၢသုးက့နွံ, ပှၤတလိၣ်ဘၣ်လၢသ့ၣ်ပှၢ်ခိၣ်လၢၤဘၣ်. ပှၤတလိၣ်ဘၣ်လၢ ပှၤမၤတၢ်မၤလၢသ့ၣ်ပှၢ်ပူၤလၢ, သ့ၣ်မၤတအိၣ်ဒီးထူၣ်လဲၣ်. သ့ၣ်ပှၢ်ခိၣ်လၢဟါန့ၣ် ကိးဆါ ကိးဆါ ကိးဆါလၢာ်လံ. တလိၣ်ဘၣ်လၢသ့ၣ်ပှၢ်ခိၣ်ပသးဒုးခိၣ်လၢၤဘၣ် ယတဲသု. ဆိကမိၣ်စၢ်, တၢ်တဒူၣ်န့ၣ်န့ၣ် တၢ်န့ၣ်ထံဖိကီၢ်ဖိကမျၢၢ်တၢ်, အဝဲသ့ၣ်ခူၣ်ဆါ ခူၣ်ဆါ ခူၣ်ဆါ နကွၢ်စးလၢသုးက့နွံန့ၣ်, ဒံကွဲး ဒံကွဲး, ပှၤကသူၣ်ထီၣ်သရိာ်, ပှၤလဲၤကျီဘၣ်သ့ၣ်, ပှၤလဲၤကိးဘၣ်သ့ၣ်တထူၣ် အီၣ်လီၤတကလးယဲၢ်မၢလၢက့ယိၤလံန့ၣ် အကစၢ်ဘၣ်လဲၤအိၣ်ဖျဲၣ်လၢဆံတိပူၤ, ဒံကွဲးကိးသ့ၣ်ဆါ ကိးသ့ၣ်ဆါ ကိးဆါလၢယိၤန့ၣ်, သုးက့နွံသ့ၣ်လၢာ်လံ. မတၤလဲၤအီၣ်လီၤလီၤ. ကမျၢၢ်မ့ၢ်မၤခီဒုန့ၣ် အဝဲသ့ၣ်အီၣ်လီၤဝဲဒၣ်, အဝဲသ့ၣ်ကစၢ်မ့ၢ်မၤခီဒုန့ၣ် ဆါပၠး ဆါန့ၣ်မး, မၢပၠးယိၤဟဲလီၤထွံၣ်လၢကါဖးဒိၣ် ဆီၣ်ဘ့ဂါမတၤဒုဘ့ဂါလဲၣ်တဲသု. တဘျီခီန့ၣ် သးကိၢ်လၢကမျၢၢ်ထံဖိကီၢ်ဖိကထံၣ်ထွဲန့ၣ် အက့ၤဝဲသ့ၣ်ခံန့ၣ်, ဟဲလၢဖးဖီမုၢ်, တကွၢ်လါ, ဆိကမိၣ်ကမျၢၢ်တထံၣ်ဘၣ်, ဆိကမိၣ်ဒၣ်လၢ ကမျၢၢ်မံခဲလၢာ်အသု တၢ်လၢနအီၣ်ဟုၣ်ဒၣ်န့ၣ် တဘျီခံဘျီသၢဘျီဘၣ်တဲသု. အအံၤန့ၣ် လၢဒံကွဲးတဂၤန့ၣ် မ့ၢ်နၢ်ဟူဘၣ်နီၢ်ဆိလၢကယီကယီ ပှၤကဒိးထီၣ်လၢလၢဖုဘီလီၢ်, ဝဲန့ၣ်န့ၣ် ကၢၢ်လီၤက့ၤသုကိးန့ၣ်, ကၢၢ်လီၤက့ၤသုကိးန့ၣ်လံ, ဒံကွဲးမ့ၢ်ထီၣ်ဝဲဒၣ်ဖုဘီလီၢ်န့ၣ် မၤသံလီၤက့ၤသုသးဘၣ်လံ. သုဝဲန့ၣ် သုတလိၣ်စံၣ်လၢကဘီယူၤလၢၤဘၣ်, သုတလိၣ်စံၣ်လၢတၢ်နီတမံၤလၢၤဘၣ်, သုတထံၣ်ဘၣ်လၢတၢ်ကီတၢ်ခဲလၢၤဘၣ်. ခဲခဲအံၤန့ၣ်နီၤ, ပကဲကမျၢၢ်တဒူၣ် ပမ့ၢ်တအိးထီၣ်ပမဲာ်သၣ်ချံဆၢကတီၢ်ခဲခဲအံၤဘၣ်, ပမ့ၢ်မံသပ့ၤပသးဒ်န့ၣ် 2025 န့ၣ် KNLA NUG ကဘၣ်က့ၤဒုး သုကဘၣ်က့ၤဒုးကဒါမံၤ online ဘၣ်, သုကဘၣ်ဒုးလၢဘိနကါအပှၤဖဲန့ၣ် BPLA ဖဲန့ၣ် သုအိၣ်ခိးကွၢ်ပၠး, NUG ကမၤပ့ၤပိာ်ပၠးသုတၢ်, အဘၣ်လဲၣ်, BPLA လၢဘိနကါမ့ၢ်က့ၤဖီၣ်လိာ်သးစုသၢပျၢၤန့ၣ် NUG တတူၢ်လိာ်ဘၣ်. အဘၣ်လဲၣ်, တၢ်လၢ BPLA လၢ NU အဝဲဒၣ် BPLA ဒီးဘိနကါအဖွဲ့အစည်းန့ၣ် ဘၣ်သးထူထောင်ဝဲဒၣ် မြန်မာနိုင်ငံ လၢအမ့ၢ်ဝဲဒၣ် ကစၢ်နိုင်ငံ ကစၢ်ထူထောင် မၤပြည်ထောင်စုနာ်က့န့ၣ် ကစၢ်နိုင်ငံ ကစၢ်ပၢ ကစၢ်စီစဉ်ခဲလၢာ်လီၤ. တမ့ၢ်လၢလဲၤတဘ့ၣ်ဃီတခါဃီဘၣ်. NUG တဘၣ်သးအီၤဘၣ်. အဃိန့ၣ် ခဲကဲန့ၣ် NUG အခိၣ်ကျၢၢ်တဂၤနာ်က့န့ၣ် လဲၤရ့လိာ်သးလၢ BPLA ကွၢ်ဒၣ်စၢ်အဝဲစံဝ့ကလဲၤသးယဲလဲၣ်. မ့မ့ၢ်လၢဘိနကါန့ၣ် လၢဝဲတတူၢ်လိာ်ဝဲဒၣ်ဘၣ်နီၤ. အဃိန့ၣ် BPLA ဒီးမဟာမိတ်ပူးပေါင်းလၢဘိနကါ စံယိဝဲဒၣ်အဝဲဒၣ် အိၣ်ဖှိၣ်ဝဲဒၣ် လၢကမၤသကိးတၢ်မ့ၢ်သ့လံန့ၣ် NUG န့ၣ်ဝဲန့ၣ် အဝဲသ့ၣ်ကစးထီၣ်ဟးဖျဲးတၢ်, အဝဲသ့ၣ်ကစးထီၣ်မၤရှုံးတၢ်, အဝဲသ့ၣ်ကစးထီၣ်ဟးဒိးထံၣ်ကမၣ်ပှၤညီကဒဲကဒဲဝံၤ ကဒုးအ့ၣ်လိာ်သးပှၤညီ, ပှၤမ့ၢ်တအ့ၣ်လိာ်သးဒီး အကသီဝဲဒၣ်ပဝဲဒၣ် ပပှၤကညီဖိ လၢလဲၤစဲလီၤပာ်အမံၤလၢအလံာ်ပူၤလၢ NUG အပှၤ ဒီး PDF လက်အောက်ခံ NUG ကဘၣ်က့ၤခးတၢ်လၢဘိနကါလၢ BPLA ဖဲန့ၣ်ပှဲၤ မ့ၢ်အီၤလဲၤဆ့ၣ်နီၤလၢန့ၣ်ပၠံၤဒီး မ့ၢ်အီၤလဲၤအီၣ်လီၤခံပူၤဃဲဃဲ, အန့ၣ်န့ၣ် မတၤမၤစိးဒၣ်လဲၣ် KNU ခိၣ်နၢ်လီၤ ဘၣ်လဲၣ်, တူၢ်လိာ်ဝဲဒၣ်ပှၤအၢပှၤသီ အောင်ဆန်းစုကြည် အပှၤတဖုန့ၣ် အိၣ်ခိးကွၢ်ပၠး ယတဲသု, တၢ်တဲလၢယတဲသုသ့ၣ်တဖၣ်အံၤ 80 ရာခိုင်နှုန်း န့ၣ်မး အတကဲထီၣ်သးဘၣ်န့ၣ် သုအမါခၣ်တဘူၣ်ဘၣ်. ပပှၤကညီမၤတၢ်ကစီၣ်ကဲယဲသိးဒီးလၢဟါ ဒဲနံၤသ့ၣ် ဟးဟံးန့ၢ် KIC တၢ်ကစီၣ် repeat ကဒါပှၤကညီဒီးပှၤကညီ တၢ်လၢတၢ်ကစီၣ်န့ၣ် ပဘၣ်တဲလၢ တၢ်ပဲာ်ထံနီၤဖးဒိ အိးထီၣ်ပှၤထံဖိကီၢ်ဖိအမဲာ်သၣ်ချံ, မၤအါထီၣ်ပှၤထံဖိကီၢ်ဖိအဝဲဒၣ်တၢ်သ့ၣ်ညါတၢ်ကွၢ်စိ, ပှၤတဲယဲန့ၣ် က့ၤတဲပိာ်ဝဲခံယဲန့ၣ် မၤမၤမတၤဒ်လဲၣ်တၢ်ကစီၣ် မ့ၢ်အူလၢန့ၣ် အါ, ပှၤမ့ၢ်တဲအီၤကဲန့ၣ် သးနာ်က့သးအိၣ်ဂ့ၤဂ့ၤလီၤဘၣ်တဲသး, တဂ့ၤဘၣ် နအိၣ်ဒၣ်န့ၣ်, နအိၣ်ဒၣ်န့ၣ် မၤဘံဘူတၢ် မၤပ့ၤပိာ်တၢ်ပၠးဒံးဟီဖဲဘၢၣ်စၢၤန့ၣ် NUG န့ၣ် ခဲခဲအံၤန့ၣ် ဟးဟံးန့ၢ်အမံၤလီၤ. အကမၤတၢ်လၢတုၤလီၤတီၤလီၤတအိၣ်နီတခါခါဘၣ်. BPLA အီၤဒ်န့ၣ် ဖုဘီဒိၣ်ထီၣ်ဝဲဒၣ် ဖုဘီတူၢ်လိာ်ဝဲဒၣ်နီၤ, ဘိနကါန့ၣ် KTLA တူၢ်လိာ်ဝဲဒၣ် ခံဖုန့ၣ် တမၤသကိးလၢ NUG နီတဖုဖုဘၣ်. ဘၣ်ဆၣ်သနာ်က့န့ၣ် BPLA ခီဖျိလၢ အပာ်သဲးသးလၢ KNU ယဲ KNU အမၤသကိးလၢ NUG, သုအိၣ်ခိးကွၢ်ပၠး, တလိၣ်လၢလဲၤပ့ၤပိာ်လၢမ့ၢ် online ဘၣ်. အဝဲသ့ၣ်သၢဖုလွံၢ်ဖုတၢ်ဘၣ်ဂံာ်ဂူာ်န့ၣ် ကဘၣ်ဘှါရှဲဝဲန့ၣ် ဖဲလၢ 2025 န့ၣ် အဝဲဒၣ်ကညီကီၢ်ကန့ၢ် ဖဲလဲၣ် NUG တဲသုလၢ 3 နံၣ်အတီၢ်ပူၤကဒုးတုၤလၢ democracy န့ၣ် မတၤဒုးကရံးစံန့ၣ် သုလဲၤမၤဘူၣ်လီၤမၢ်မိၢ်သုက့လၢထါလံလဲၣ်, ဆဲးပျုၢ်သးလဲၣ်လဲၣ်လီၤ. န့ၣ်တဂၤန့ၣ် ဟီဒုး မဲာ်ဆှးတသ့မတၤဒုးသ့, ငါကပြမယ် အလှူငွေထည့်မယ်ဆိုရင် ငါကပြမယ်, မရှက်မတတ် ဘာမတတ်, ခွေးသဒါစား ခွေးသဒါစား သွားကျွေးတော့မှ ပိုကောင်းသေးတယ်. ယကဂဲၤကလံၣ်န့ၢ်သုတၢ် သုလီၢ်ကီၢ်တၢ်သးအုးဖဲဖျၢၣ်လဲၣ် တဲပၠးညီ, ဘၣ်သဆ့ယါ ဖှ့ယါမလဲၣ် ကပေးမယ် အလှူငွေလာထည့်ပါန့ၣ် ဒီလောက်ထိ ပေးဆပ်စရာမလိုပါဘူး. နင်ဘာမှ ဒီမိုကရေစီမရဘူး. နင်ထင်တာ အော် တော်လှန်ရေး မမွာ ဦးနှောက်မှမကောင်းတာ, ဘာနိုင်ငံရေးမှမသိတာ. တစ်ဖွဲ့စည်းနဲ့တစ်ဖွဲ့စည်းက မင်းအောင်လှိုင်မပါဘူး ကျမပြောတာနော်. တော်လှန်ရေးလက်နက်ကိုင်သမားပဲ ကျမပြောတာ. မတိုက်ကြဘူး. မင်းအောင်လှိုင် ဘယ်တော့အကျဆုံးမှာလဲ. မင်းအောင်လှိုင်ကလည်း လေယာဉ်ရှိတယ် အကုန်လုံးရှိတယ်. မရှိတဲ့လူက အချင်းချင်းရန်ဖြစ်တယ်. သွားပြီပေါ့. ပြေးရတာလည်း ငါတို့ကရင်လူမျိုး, ပြေးရတာလည်း ငါတို့ရဲ့ပြည်သူ, ဒုက္ခရောက်ရတာလည်း ငါတို့ရဲ့စစ်သားတွေ. တၢ်နာ်သံလဲၣ်လဲၣ်လီၤ ကွၢ်တမနီၣ်က့ဘၣ်. သုက့ၤဆိကမိၣ်ပၠးစါ ယတဲသု, ယတဲဒၣ်န့ၣ် ယက့ၤနိန့ၣ်, ပှၤကညီတနီၤနီၤလၢအဝဲကွၢ်ယၤတမုာ်ဘၣ်ဒ်န့ၣ်မ့ၢ်နီၤ, ပှၤကညီလၢ KNU ကျါန့ၣ် စကဲမူန့ၣ် သ့ၣ်ညါတၢ်နီတမံၤဘၣ် တဲကြီတၢ်, မ့မ့ၢ်တဲကြီဒီး အဝဲဒၣ် ဖြေရှင်းဒီး စကဲမူတဲတၢ်တခါအံၤန့ၣ် အတကဲသးယဲအံၤဘၣ်, ယဲအံၤဟီ, ဂဲၤဆၢထၢၣ် ဖြေရှင်း, နဖြေရှင်းယၤလၢလဲခိၣ်, မ့ၢ်တသ့မ့ၢ်တဘၣ်န့ၣ် အခီပညီန့ၣ် ယတဲကြီတၢ်တမ့ၢ်ဘၣ်. ခီဖျိလၢနသးကိၢ်လၢနခိၣ်နနၢ်ခံကတလဲခိၣ်တတလဲအဃိန့ၣ်လီၤ. တၢ်နာ်ကတၢၢ်န့ၣ် ကွဲးထူဝ့လီၤ. အဝဲန့ၣ်န့ၣ် ထါညါန့ၣ် ဖဲတဲ ဘၣ်ဃးဒီးဝဲဒၣ် ပပှၤကညီ ထံဖိကီၢ်ဖိတၢ်ခွဲးတၢ်ယာ်, ဒီးပတဲဘၣ်ဃးဒီးဒၣ် တၢ်လၢပခိၣ်ပနၢ်မၤသကိးတၢ်ခဲခဲအံၤန့ၣ် ပကြၢးမၤပတကြၢးမၤဘၣ်ခီဒ်န့ၣ် ပအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်, ပှၤမ့ၢ်လဲၤလၢမဲၢ်ရအူ, ပှၤမ့ၢ်လဲၤလၢမဲၢ်ရမူမ့ၢ်ဂ့ၤ, မဲၢ်လးအူမ့ၢ်ဂ့ၤ, ဘဲကျီမ့ၢ်ဂ့ၤ, နိၣ်ဖိမ့ၢ်ဂ့ၤ, အူပျၢ်မ့ၢ်ဂ့ၤ, ထါမဟဲမ့ၢ်ဂ့ၤနီၤ သုတဘၣ်လိၣ်နာ်အီၤပှၤညီနီတဂၤဘၣ်. ပှၤမ့ၢ်လဲၤတဲသု federal န့ၣ် တဲအီၤလဲၤသံကွၢ်စကဲမူ, စကဲမူတဲတမ့ၢ်ယဲယဲအံၤမ့ၢ်ယဲထီၣ်ပၠးလၢယမံၤန့ၣ်, စကဲမူတဲဝဲတမျိုးက့မ့ၢ်, ပှၤမ့ၢ်တဲသုသံကွၢ်စကဲမူတၢ်ကစီၣ်န့ၣ် ပကွၢ်ဝဲ ဝဲဒၣ်န့ၣ် အသုတိထီၣ်သံဆံၣ်နီၤလီၤထံးခံထီၣ်ဝဲဖဲန့ၣ်, ပှၤဟးလံၣ်သုလဲၤလဲၤလီၤ. ပှၤကတဲကီၢ်စၢဖှိၣ် သုနၢ်ပၢၢ်အခီပညီမိၢ်နီၢ်ဧါ ကီၢ်စၢဖှိၣ်န့ၣ်, ပှၤမ့ၢ်တဲလၢ independent လၢကီၤလၤဝါကျိာ် သုနၢ်ပၢၢ်အခီပညီမိၢ်နီၢ်ဧါ independent, federal မ့ၢ်သုနၢ်ပၢၢ်အခီ, အလီၢ်ခံန့ၣ် behind ဒီဒူၣ်အခီပညီ ဆိကမိၣ်စိာ်သုခိၣ်နူာ်တဂ့ၤ. ဟုတ်တယ် ရခိုင်တိုက်လို့ အောင်မြင်လဲ သူကတယ် ဘယ်သူတိုက်တိုက် သူကတယ် ရှက်တတ်မယ်ဆိုရင်လေ ကိုယ့်လူမဟုတ်ဘဲနဲ့ကို လိုက်ပြီးတော့ အော် ငါ့လူ ငါ့လူဆိုပြီးတော့ လိုက်ကတာ ရှက်မရှိဘူး။ ကဲသိးမးမိၢ်သ့ၣ်အပတီၢ်န့ၣ် တုၤလၢတော်လှန်ရေးမ့ၢ်ဝံၤ မ့ၢ်အောင်မြင်ဒၣ်လဲာ်န့ၣ် ပှၤကလဲၤပာ်အီၤပတီၢ်ထဲလဲၣ်. လဲၤကွၢ်ထွံၣ်မး ပှၤတမၢလဲၤကွၢ် ပှၤတတူၢ်လိာ်ဘၣ် လၢန့ၣ်ပံၤဒီးန့ၣ် ပတတဲအီၤလၢပှၤလဲၤပာ်ထီၣ်လၢမတၤဒံးဘၣ် ကွၢ်ထွံၣ်ပတီၢ်လီၤန့ၣ် ပှၤတပာ်အီၤတနီတမံၤမံၤဘၣ်. ခဲခဲန့ၣ် ပှၤသၢအီၤဝဲဒၣ် နၢ်ဟူဧါ. အဃိန့ၣ် ပှၤကညီဖိ အီပီလဲၣ်တဂ့ၤ. ဆၢကတီၢ်ခဲခဲ တမ့ၢ်တၢ်အီပီအလီၢ်ဘၣ်. ပတတဲလၢ ပနၢ်ပၢၢ်ထံရူၢ်ကီၢ်သဲး ပတဲဒၣ်န့ၣ် ဘၣ်ခဲလၢာ် ပတတဲဘၣ်. အဝဲသ့ၣ်လဲၤတၢ်အံၤန့ၣ် ဖျိဖျိဖျါဖျါ ဖျီပျီလံန့ၣ် လံၣ်ဒံးတၢ်ဒံးအဃိသတးန့ၣ် ဘၣ်သးလဲၤ federal မၤဟဲသိးဘိၣ်ဆံၣ်သူန့ၣ် တ့ထီၣ်ကၠိတ့ထီၣ်ကီၢ် မရၣ်မးဟဲမၤဘူးအီၤတဘူၣ်ဘၣ်. န KNU တ့ထီၣ်မတၤဒုဘူၣ်လီၤ. ပှၤဟဲမၤလီၤပှီၢ်ဝဲအကၠိ မတၤဒုမတၤဒု လီၤပှီၢ်လၢလံ ဟးဂီၤလၢလံ ဝဲၤဒၢးဒီးဟးဂီၤလၢလံ. ပှၤကညီ KNU န့ၣ် အဂဲၤထံရူၢ်ကီၢ်သဲး, အဂဲၤထံရူၢ်ကီၢ်သဲးနာ်က့ တမ့ၢ်ပှၤဂဲၤ အဝဲဂဲၤပှၤညီဘၣ်. ပှၤဂဲၤအဝဲသ့ၣ်အီၤ အဝဲသ့ၣ်န့ၣ် ဆ့ၣ်နီၤအိၣ်ဖဲန့ၣ် ပှၤဟဲဂဲၤအဝဲသ့ၣ်, ဘၣ်ဒီးအဝဲသ့ၣ်အိၣ်ဖဲ ကဲသိးသုးကဆၢတလိၣ်န့ၣ်လီၤ. မ့မ့ၢ်လၢအဝဲသ့ၣ်ဂဲၤပှၤညီန့ၣ် အတၢ်ဟူးတၢ်ဂဲၤကဘၣ်အိၣ်တမျိုး, ဝဲအံၤန့ၣ် KNU န့ၣ် ပယီၤဟဲဂဲၤအဝဲသ့ၣ်ဟီ, ပယီၤဂဲၤဝးဝးလၢအဝဲသ့ၣ်ဟူးမးတန့ၢ်. အန့ၣ်န့ၣ် KNU အပတီၢ်နီၤ, လၢဘၣ်သးမၤတၢ်မ့ၢ်တၢ်တီန့ၣ် အိၣ်ဒီဒူၣ် ယတဲလၢခဲလၢာ်ခဲဆ့ဘၣ်. လၢအဘၣ်သးမၤတၢ်မ့ၢ်တၢ်တီဒူၣ်န့ၣ် အသးဘၣ်ဒိထဲလဲၣ်. တနီၤန့ၣ် မ့ၢ်ဘၣ်သးကဲခိၣ်ကဲနၢ်လၢၤဘၣ်, ဘၣ်သးက့ၤဆ့ၣ်နီၤအိၣ်က့ၤလၢအဟံၣ်အဃီယဲန့ၣ်လီၤ. အဃိန့ၣ် အဝဲသ့ၣ်ဟးလူၤဃုထၢသုးလၢတၢ်ဂ့ၢ်မနုၤလဲၣ်. လၢတၢ်န့ၣ်အဖီခိၣ်န့ၣ် ယဟဲတဲဒၣ်တဟါညါအံၤန့ၣ်မ့ၢ်နီၤ, ယအဲၣ်ဒိးလၢသုနၢ်ပၢၢ် my main point ဘၣ်ဃးဒီး NUG ဘၣ်ဃးဒီးကမျၢၢ်ထံဖိကီၢ်ဖိအတၢ်ခွဲးတၢ်ယာ်. အဃိန့ၣ် ဖဲလဲၣ်ဝဲဆိၣ်ယၤဒ်နလီၤမၢ်လၢာ်လံဧါ. အဃိန့ၣ် ပှၤကညီလၢအသးဟ့နၤန့ၣ် ကသးဟ့နၤလီၤ. နတဲတၢ်လၢအဘၣ်အသး အံၤ ပှၤကညီကဲသိးဒီးယၤအံၤ, အအံၤတတဲတၢ်ကစီၣ်လၢၤဘၣ် ယလဲၤတဲလၢယွၤကလုၢ်ယွၤကထါနာ်က့, ပှၤကညီလၢကွၢ်ယၤတမုာ်ဘၣ်ဒူၣ်န့ၣ် ကွၢ်ယၤတမုာ်ဘၣ်လီၤ. အတလိၣ်လၢယတဲတၢ်ဘၣ် အဝဲမူတံၤအသးလၢ အကဲနၤတကဲနၤ. အဃိန့ၣ် hater န့ၣ် သုတဘၣ်လိၣ်ခဲအါဘၣ်, ယဲတခဲ hater ဘၣ်. ဘၣ်သးသးဟ့ယၤ သးဟ့ယၤတုၤလၢသံ, ကွၢ်ယၤဆါမဲာ် ကွၢ်ယၤဆါမဲာ်တုၤလၢမဲာ်ဘျီၣ်, တခဲဘၣ်. အဃိန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ် ယွၤကဆိၣ်ဂ့ၤသုကိးဂၤဒဲးနီၤ. သု မ့ၢ်တဲအါလၢယၤဒီး ပှၤအိၣ်တနီၤဒံး နမ့ၢ်ဟဲမၤစၢၤနၤ တၢ်ဆီၣ်ထွဲမၤစၢၤ, ဖဲအယ့ၢ်ပူၤန့ၣ် ဟဲဃ့အိၣ်တနီၤဒံး, တမ့ၢ်လၢကီၢ်ယိၤကီၢ်တနီၤန့ၣ်ဘၣ်နီၤ, တဲလၢကီၢ်ချၢတကဲဆ့ဆ့ ယဟဲဃ့လိာ်သးယဲ ဖးဆါ အိၣ်လၢကီၢ်ချၢဒ်ဒ်သိးဒီး ပဃ့ယၤတၢ်ဆီၣ်ထွဲမၤစၢၤ တဲမၤစၢၤပှၤကဲကဲအံၤန့ၣ် ဟဲဃ့လၢအိၣ်ဒံး, ဖးနးညါသု အလီၤနံၤယဲၢ်ဝဲညီတနီၤ လၢဘိခိးဃ့န့ၢ်ပှၤထံလီၢ်ကီၢ်ပူၤ တၢ်ဆီၣ်ထွဲမၤစၢၤဒီး ပှၤထံချၢကီၢ်ချၢဟဲဃ့အိၣ်က့ၤ, မၤတဘၣ်, ဘၣ်ဒီးပှၤကညီန့ၣ် အနးလၢတၢ်လီၢ်ကိးတီၤဒဲးလီၤ. Okay, okay, နၤလၢဂ့ၤကိးဂၤဒဲး.